တဲဝဲ မုၢ်ဆ့ၣ်ခံနံၤကန့ၢ်စးစ့ၣ်မးန့ၣ်ဂီၤနီၤ စးစ့ၣ် ဒီးထံဘျုးထံဖိအနုမောဒနာ ဒီးလၢကဲထူဘၣ်ထူသးတၢ်လၢန လူၤ ဘၣ်ဃးလၢတၢ်မၤဘၣ်ဒီး ပလဲၤမၤတခဲဝံကၠီဒီလံ ဝံကၠီဒီလံ နဂၤလၢ အအိၣ်လၢ ဂဲၤဒီး Facebook န့ၣ်ဒီး လၢ วัดจันทร์ดอยป่าสน န့ၣ် ကသ့ၣ်ညါဝဲနီၤလံ လဲၤကွၢ်ဒီးလၢ Facebook န့ၣ် ပလီၤအကံၢ်အဂီၤ တၢ်ဖံးတၢ်မၤလၢဆွ့လံ နဂၤလၢက Facebook မ့ၢ်တအိၣ်ဘၣ်ဒီး လဲၤကွၢ်လၢအဂၤ YouTube ပူၤ ယတၢ်တီၢ်ယဆၢတ့ၢ်လီၤလံက့ YouTube လၢ วัดจันทร์ดอยป่าสน လၢ YouTube ပူၤန့ၣ် နက့ၤနု YouTube နုာ်ဖံးလီၤ วัดจันทร์ดอยป่าสน န့ၣ်ဒီး အန့ၣ်ဒီး တ့ၢ်လီၤက့ၤ အန့ၣ် ประมวลภาพ လၢ အဂၤတၢ်ဖံးတၢ်မၤ ဒီးထံဘျုးထံဖိဒီးကစၢ်တိၢ် အဂၤထီဖူ ကစၢ်တိၢ်စူဝါ ကစၢ်တိၢ်လ့ၣ် ကစၢ်တိၢ်ရၣ် ကစၢ်တိၢ်တိဝါ လၢအိၣ်ประจำ နီၤ န့ၣ်အန့ၣ်လၢ အလဲၤအိၣ်ประจำ ဃီဒီးထံဘျုးထံဖိအနုမောဒနာ โดยเฉพาะ မ့ၢ် ทีมช่าง လၢဃိကီၢ်ထံ အမ့ၢ်တလဲၤဘၣ်ခါန့ၣ် အတဝံၤဘၣ် တဝံၤဘၣ် ဝံၤချ့န့ၣ်ဒီး မ့ၢ်ဝဲဒၣ်လၢ ทีมช่าง တနီၤ တၢ် ပလဲၤမၤစၢၤန့ၣ်လၢ คณะศรัทธา လၢဃိကီၢ်ထံ လဲၤဆၢဆူၣ်န့ၣ် ဆၢဘျီ တဝ့တဝီ လဲၤတိခိၣ်တဘျီ က့ၤဝံၤဒီးမံတနၤခံနၤန့ၣ် အူပာ်အၢၣ်ဒီး ဘၣ်ဂၤလဲၤခံဘျီအိၣ် ဒ်သိးဆိတစးပာ် လဲၤခံဘျီနီၤ နီၢ်ဘီပာ်လဲၤခံဘျီ အါနီၤနီၤ လဲၤတဘျီအိၣ်ခံဘျီအိၣ် ဒီးလဲၤတိစၢၤမၤစၢၤလၢပူၤထံခံဒီး ခံဂၤသၢဂၤ အန့ၣ်လၢတၢ်လဲၤမၤတိစၢၤမၤစၢၤဒီးလၢ နဂီၢ်ခံအိၣ်ကၠီရံတဂၤနီၤ အန့ၣ်နီၢ်ကၠၢ်န့ၣ် လၢဃိကီၢ်ထံ အိၣ်ဒီးစံၣ်ကၢ်ဃၢတနီၤ နီၢ်နၤလၢတန့ၢ်လဲၤဘၣ်ဒီး မၤလၢကျိၣ်လၢစ့ဘျုးလၢ်ဂၤ ဒီးမုၢ်ညီတၢ်ဆၢကတီၢ် အနံၤ 10 မ့ၢ် ကူတ့ဘၣ်ဒိတဖျၢၣ်မၤနံၤ 10 ဝံၤဖီ ဒီးစံးဘျုးစံးဖှိၣ်အနုမောဒနာ ဒီးခဲမုၢ်ခီ တဲဖါတံၢ်လၢ พร้าว အဝဲတူၢ်လိာ်ခီစၢၤ စံးဘျုးစံးဖှိၣ်ဒီးတၢ်အီၣ်တၢ်အီဒီးက့ၤ နဂၤထိဃီပှၤလံကါနီၤ မ့ၢ်ကဲ အဂၤ รับสาย ဒီးပှၤတထံၣ် အတူၢ်လိာ်ခီဆၢ လီၤ ဖါတံၢ်န့ၣ် စံးဘျုးစံးဖှိၣ်နီၤ ဘၣ်ဃးလၢတၢ် မၤဘူၣ်မၤဘါတၢ်လဲၤတိစၢၤမၤစၢၤတၢ်တဘျီညါအံၤ အိၣ်ဆူညါပၢ်ဒီး အိၣ်ဒံးပစဲး အါနီၤက့ၤဒီးတုၤဒီး အါနီၤကၢ်ဒီးတဲဒၣ် နသးကမၤဘူၣ်ဂ့ၤဒီးခဲလီၤတဘူၣ်လီၤမၤဘူၣ်စါတဲဝဲဒၣ် အန့ၣ်တဲထီၣ်နီၤန့ၣ် တခဲအံၤပနၢ်ဟူပကနၣ် วิทยุ ရၣ် တၢ်ရၣ်လဲၣ်န့ၣ် လၢ พอดี จัดรายการพอดีอย่างนั้นเนี่ย คือว่าก็ดีออกรายการสดพอดีเหรอ โอเค တဲစ့ စံးဘျုးစံးဖှိၣ်ထံ တဲတခဲလီၤ အန့ၣ် တၢ်ဘျုးနီၤ တၢ်ဘျုးလၢမုၢ် လၢပတံၢ်ကူၣ်ဖိပဲာ်ဖိ လၢဃိကီၢ်ထံဂ့ၤ လၢအဖိၣ်ဃၢန့ၣ်ဂ့ၤ လၢဟဲမၤသကိး ဟဲတ့ထီၣ်ကူတ့ မၤတၢ်တူၢ်ပီၢ်အကူတ့လၢ စံးလၢမဲာ်သးနလီၤနီၤ ကဲထီၣ်တနီၤနီၤဒီး ဟဲဝဲ 2 လါအိၣ်က့ 3 လါအိၣ်က့နီၤ တနီၤနီၤဒီး ဟဲ တဲသလါလၢတၢ်ဖံးတၢ်မၤလၢအကစၢ်နီၤ ဘၣ်ဘျီဘျီဒီး အကစၢ်ဒီးတၢ်မၤဒီး အိၣ်တဝဲ ဒီးတဲသလါဟဲမၤ ဟဲမၤတၢ်ကူတ့ ဒ်န့ၣ်နီၤ ပက ဒ်သိးလၢ ပုၢ်ဖိဝဲၢ်ဖိလၢအဟဲန့ၣ်နီၤ ဒ်သိးလၢ အစဲးစလါလၢတၢ်ဖံးတၢ်မၤ တၢ်အီၣ်တၢ်အီ ဒ်သိးလၢတၢ်ကမၤတၢ် တၢ်လၢသ့ၣ်တဃီ အဝဲဒၣ်စဲးစလါဟဲမၤဝဲဒၣ်ဒီး ပစံးဘျုးစံးဖှိၣ်အီၤ တၢ်ဘျုးတၢ်ဖှိၣ်ရၣ် တနီၤဒီးဟဲတနီၤဒီး တၢ်ဆိၣ်ဂ့ၤတၢ်ဂၢၢ်ခါမးနီၤ ဒ်သိး ทีมงาน လၢ ช่าง จะอะไร ช่างอำพลน่ะ ช่าง กำพล กำพล กงมะลิเนาะ กำพล กงมะลิ อันนี้ก็เนี่ยแกช่างทีมงาน ช่างพัดโดน่ะเนาะ ไปก็แล้วช่างใหญ่เนาะ ဟဲမၤ ဟဲမၤဒီးပတၢ်ဒီး ပစံးဘျုးစံးဖှိၣ် ဒ်သိးလၢဟဲမၤတၢ် လၢမဲာ်သးန မၤတၢ်ပတူၢ်ပီၢ်ကူတ့ဝံၤ ကစၢ်ဒၣ်လံန့ၣ် ခီန့ၣ်နီၤ အိၣ်က့ၤထဲ ခီစွါခါဒီးမၤတၢ်ဒီးမုၢ်ထဲဒီး ခီန့ၣ်ဆီထီၣ်ဒီးဝံၤတလံ တခါဒီး ပတဲလၢပူၤဖိဝဲၢ်ဖိလၢ ခိၣ်ကီၢ်ထံဂ့ၤ ခိၣ်ဃိဂ့ၤ မ့ၢ်တဟဲနုာ်ဒီးပှၤသးတမၤတၢ်ဖဲ 3 လါန့ၣ် လီၤတဝံၤဒံးဘၣ် ယဆိကမိၣ်သးန့ၣ် အံၤမၤယၤန့ၢ်ယၤတနွံ, တနွံဘျဲၣ်ဝံၤပီၣ်, ဒီးအိၣ်ဒီးက့ၤထဲ, အိၣ်က့ၤဒိၣ်ဒိၣ်ဆံးဆံးလၢဘၣ်ဒၢက့ၤစဲးဖဲ, ဘၣ်တီၢ်က့ၤမ့ၣ်အူ, န့ၣ်ခါဒီး พระอาจารย์ นิคม ကဟဲတီၢ်ဝဲလၢခံ တဆိန့ၣ်ခါန့ၣ် အိၣ်က့ၤတအါလၢၤဘၣ်နီၤ, ဒီး မ့ၢ်တုၤဒၣ်လၢဟဲဘၣ်မူဟဲဘၣ်ဘါဒီး ပဘၣ် ဖိပဲဖိဘၣ်ဟဲလီၤမၤဘူၣ်မၤဘါသကိးဝဲဒီးတလးဒီး, အန့ၣ်ခါဒီး ဖဲလဲၣ် တၢ်ဆၢကတီၢ် တုၤခဲလၢာ်ဒီး ပဘၣ်သ့ၣ်ညါကီးလၢခံတလးဒီး, တဆိကမိၣ်သးဒီး တၢ်တညီညါလၢတချုးလီၤ တၢ်တညီညါအိၣ်က့ၤ သ့သ့လီၤပနီၣ် ကဘၣ်ဒၣ်လၢ 65 ခီန့ၣ်နီၤ, ခဲညါခီန့ၣ်လီၤ. 64 န့ၣ် တချုးလၢၤဘၣ်နီၤ 65 န့ၣ်, ယဆိကမိၣ်သးလၢ ကဘၣ်မၤဘူၣ်မၤဘါကီး အိၣ်ဒ် ဘျုးခါမီၤဒီးစလါ ဒီးวิหาร ဒီးကူတံ ဒီးမၤဘူၣ်ဝဲတဘျီဃီ တလးဃီ, မၤဘူၣ်မ့ၢ်တုၤလၢတၢ်ဆၢကတီၢ်န့ၣ်ခီဒီး ပဘၣ်ဘိးဘၣ်သ့ၣ်ညါ မုၢ်ဂၢ်ဖါတံၢ် ပုၢ်ဖိဝဲၢ်ဖိလၢ အကီလၢနၢ်က့ၣ်နၢ်ဘူ ဟဲမၤဘူၣ်မၤဘါသကိးက့ၤ ထံၣ်တၢ်လၢ တလးဒီး ဒ်န့ၣ်နီၤ တၢ်ဘျုးနီၤ. တၢ်ဘျုးနီၤ တၢ်ဘျုး အန့ၣ် ဖါတံၢ်ဖီၣ်နီၤ ဖါတံၢ်ဖီၣ်လၢ မဲစနလါ အဝဲဒၣ် မုၢ်ဂၢ်စူၢ်န့ၢ်ဖါတံၢ်ဖီၣ် အဃိဒီး ထံမုၢ်ဂၤဒီး ဘျုးလၢအဂၤက့နီၤ လၢအမ့ၢ်ဒၣ်ဝဲဒၣ်န့ၣ် ကဲအဂၤ ผู้นำ ဒီးတဂၤန့ၣ် လၢမဲစနလါဒီး တူၢ်လိာ်ခီဆၢ ဘၣ်ဃးလၢတၢ်အီၣ်တၢ်အီနီၤ လၢထီၣ်ပှဲၤထီၣ် ကစၢ်တူၢ် လၢအလဲၤမၤအိၣ်ပစၢ်မနုၤအနံၤ 10 ဒီး အီၣ်ဘၣ်အီဘၣ် ကူကူလၢလၢ အဃိဒီး ထံမုၢ်ဂၤဆၣ်ဒီး ကအီၣ်ဘၣ်ကူကူလၢလၢတၢ်အီၣ်နီၤ ဒီးက့ၤတုၤအီၣ်ဂ့ၤမ့ၢ်တပီၢ်ကွံာ်လၢ အီၣ်ဂ့ၤမ့ၢ်န့ၣ် တရ့ပာ်တၢ်ချံၣ်ဝဲလဲၣ် လၢတၢ်ဆၢကတီၢ်အနံၤ 10 တၢ်တဲလၢ วันที่ 5 တုၤလၢ วันที่ 15 နဟါလီၤခီနံၤ က့ၤတုၤဟါလီၤခီန့ၣ် မုၢ်ဘူးဒီးမုၢ်ခံက့ၤ မုၢ်ခံ ဒီးစံးဘျုးစံးဖှိၣ်ဒီး တၢ်ခဲန့ၣ် สถานีวิทยุ FM 104.50 เมกะเฮิรตซ์ နီၤ ท่านอาจารย์วิสุวัฒน์ วรกิจโจ လၢวัดฝายหิน ဒီးรับสัญญาณ ဒီးက့ၤ တၢ်ခဲန့ၣ် တၢ်စီၤတၢ်ဆဲးကဆဲးလီၤဒီးဆူခူလၢဝ့ၢ်ပူၤလၢ အဂၤ ဝ့ၢ်ကံၢ်မဲပူၤ ဝ့ၢ်ကံၢ်မဲ โดยเฉพาะ လၢ อำเภอเมือง လၢဝ့ၢ်ကံၢ်မဲ ဒီးန့ၣ် အဂၤကနၣ် လၢမုၢ် 4 နံၤ မုၢ် 5 နံၤ ကီမးလၢမနွံ ဒီးနံၤညါ 8 နၣ်ရံၣ် တုၤလၢ 9 နၣ်ရံၣ် ကီလၢမနွံ ဒီးအန့ၣ်တၢ်ဆၢကတီၢ်လၢပ အဂၤဘိးဘၣ်သ့ၣ်ညါတဲသ့ၣ်ညါနၢ်ပၢၢ် မ့ၢ်ဒၣ်လၢတၢ်မၤဘူၣ်မၤဘါ လၢအပူၤကွံာ်လၢ အမံၤအစၢ်ခါန့ၣ် ပတကိးတၢ်လၢၤဘၣ်နီၤ ဆိကမိၣ်တဂၤတဂၤဒီးသ့ၣ်ညါ ပကိးတၢ်လၢညါတဘျီလံ မ့ၢ်ဒၣ်ဒီးပစံးဘျုးစံးဖှိၣ် ကိးဒံကိးဂၤခီ နီၢ်ကၠးလၢမုၢ်စ့ၣ်ခံ အတြီပူၤဃီဃီဒီး အိၣ်ဒီးလၢ คณะศรัทธา လၢမဲစနလါ တိစၢၤမၤစၢၤဒီးဘျုးလၢအဂၤဒီးက့ၤ ဘျုးလၢအဂၤ လၢ အဂၤ สมทบ တိစၢၤမၤစၢၤ မ့ၢ်လၢ တၢ်စူးအီၣ်စွဲအီၤ လၢဆီဝဲဒၣ်လၢတၢ်စူးအီၣ်စွဲအီၤ ကဲကျိၣ်ကဲန့ၣ်ဒီး ပမၢလၢအစူးအီၣ်စွဲအီၤ လၢခီပညီ อุปกรณ์ တမံၤတမံၤတကးတကးန့ၣ် ခဲလၢာ်လီၤ လၢ วัสดุอุปกรณ์ မ့ၢ်ကဒီးလၢတၢ် ပကိးလၢ တၢ်စူးအီၣ်စွဲအီၤလၢအကဲ နဂၤ တၢ်လုၢ်တၢ်ပှ့ၤလၢပလဲၤမၤ မ့မ့ၢ်ဆိကမိၣ်လၢ ပရဲၣ်ငါတခါန့ၣ် မုၢ်က့န့ၣ် ဘျုးဖးရၤအီၤ ကိးလၢဂၤန့ၣ်ဒီး လဲၤမၤဘူၣ်လၢအဂၤဆူၣ်ချ့တနီၤ အတူၢ်လိာ်ခီဆၢ နမုၢ်ဂၤသးစံးဘျုးစံးဖှိၣ်တ့ၢ် န့ၣ်ယၤ နမုၢ်ဂၤဒီးနီၤ တဲစ့လံ တဲစ့လံ တၢ်ဘျုးကစၢ်တိၢ်ကစၢ်စီၤခါလၢဟဲမၤအံၤ ပကူတံၢ်လၢမဲာ်ဆှးကျိနီၤ ဒီးပုၢ်ဖိဝဲၢ်ဖိ ဖိဒိၣ်ကၢ်လံ ဒီးအန့ၣ်ဟဲ ဒီးအတန့ၣ်ဟဲမၤဘူၣ်ပှၤလၢတိၢ်လၢထါ ပတၢ်ဘျုးတၢ်ဖှိၣ်အီၤကိးလၢဂၤ ဒီးဟဲမၤအံၤ ပတၢ်ဖံးတၢ်မၤ ပတၢ်မၤကဲထီၣ်လံ ပစူၢ်ခုပသးခုဒိၣ်မး တၢ်ဘျုးဒိၣ်ကျါလီၤ. ဒ်န့ၣ် ဒ်န့ၣ်ဒီး မုၢ်ဂၤတိၢ်တၢ်စှၤကဲ ကနၣ်ဝဲလၢ วิทยุ ကနၣ်လၢ online ကနၣ်လၢ အဂၤ วิทยุ online လၢဃိာ်ကီၢ်ထံးန့ၣ် ကနၣ်စ့နီၤ နဂၤလၢ internet အိၣ် ဒီးစမးကနၣ် နဂၤ พิมพ์လီၤလၢ Google ပူၤန့ၣ် วิทยุวัดจันทร์ ဒီး ကနၣ်စ့ အိၣ်လဲၣ်တီလဲၣ်စ့ လၢတၢ်ဖးထ့န့ၣ် ကနၣ်ဝဲစ့က့ၤ ကနၣ်စ့ ကနၣ်စ့ဘျုးလၢ်တီ လၢတၢ်ဆၢကတီၢ်လၢအဂၤ လၢပမ့ၢ်အဂၤတိ အဂၤနီၤ ပမ့ၢ်တိစိၤစိၤန့ၣ် ကနၣ်စ့ လၢတၢ်ဆၢကတီၢ်လၢ တၢ်တနၤညါအံၤ အန့ၣ်တၢ်ဆၢကတီၢ်လၢတၢ်နၤညါဒီး ပဘၣ်ဒီးလၢဘၣ်ဃးလၢ วิทยุ အဝဲန့ၣ် မ့မ့ၢ်လၢကူၣ်တံၢ်ခါတဘိးဘၣ်လၢၤဘၣ်နီၤ တဘိးဘၣ်လၢၤဘၣ် ဒီးပဘိးဘၣ် မ့ၢ်ဘၣ်ရၣ်နီၤ အဂၤပဘိးဘၣ်ဘျုးလၢ်ဘျီလံက့ၤနီၤ အိၣ်လၢအစီတနီၤဒီး တုၤဘၣ်လၢထီၣ်ပှဲၤထီၣ် ကူကူလၢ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 ပှဲၤပှဲၤ ကၠီဒီးလံ လၢအပူၤဂ့ၢ် လၢအပူၤဂ့ၢ်န့ၣ် ပဘိးဘၣ်ဖးရၣ်လံက့ၤ မ့ၢ်လၢအစီခါန့ၣ် ယဟဲစီလၢခံလၢခံန့ၣ် အိၣ်ဒီးဘျုးလၢ်ဂၤဒီးက့ၤ ဘျုးလၢ်ဂၤဒီးက့ၤ ဒီးတဘိးဘၣ်လၢၤဘၣ်က့ၤမ့ၢ် တဘိးဘၣ်လၢၤဘၣ် အန့ၣ်ခါန့ၣ် ဝံၤလံဒီး စံးဘျုးစံးဖှိၣ် ကိးဒံကိးဂၤလၢ ဟဲ ပကၠိမၤကၠိလၢမ့ၢ်ကျိၣ်မ့ၢ်စး မ့ၢ်လၢအဂၤ ညါလဲၣ် လၢဆူၣ်လၢချ့နီၤ လၢဆူၣ်လၢချ့ ဒီး วิทยุ န့ၣ် လၢအပူၤကွံာ်ပှၤမၤဘူၣ်အိၣ်ဘျုးလၢ်ဂၤ မ့ၢ်ဒီးဘၣ်ဘျီ ပတန့ၢ် ကွဲးနီၣ်ကွဲးဃာ်ဘၣ်အိၣ်တနီၤ မ့မ့ၢ်လၢတၢ်မဟါနံၤတဟါနံၤန့ၣ်အိၣ် အဝဲန့ၣ်ယက့ၤလၢစံၣ်န့ၣ်အိၣ် ယပၢ်နီၤ ယပၢ် ယပၢ်ပီၢ်နီၣ်ခမ်းနီၤ ธนเกษมสรรค์ မၤဝဲဒၣ်စဲးပီၣ် လၢ วิทยุ နီၤ วิทยุ မ့ၢ်လၢအဂၤကစၢ်တူၢ်ဒ့တုၤအိၣ်တခါက့ၤ ကစၢ်တူၢ်ဒ့တုၤ ဒီးစဲးပီၣ် ဃီဒီးယမိၢ်မဲာ်နဲဒီးမၤဝဲခံပီၣ် ကစၢ်တူၢ်ဒ့တုၤ တၢ်မၤကူၣ်တံၢ်ဖဲ ဃိာ်ဖိလူန့ၣ်ဒီးစဲးပီၣ်ဝဲဒၣ် မုၢ်ဂၤယဲၢ်လုဒီး အိၣ်လၢန့ၣ် ကံၢ်ပိၣ်န့ၣ် အိၣ်လၢကံၢ်ပိၣ်မုၢ်ဂီၤ အဂၤလဲၤ ဟဲလၢတၢ်ဆါစံၣ်ဂၤ ဟဲ ဃုအတစံၣ်တပာ်ဒီး က့ၤဝဲအိၣ်ဒီးပှၤဒီး မုၢ်ဂၤနတၢၢ်မိၢ်နီၤ ကနၣ်ဝဲထီဘိ တဲဝဲဒၣ် လီၤမၢ်ဂၤနံၤ 10 ဒီးမ့ၢ် ဒ်သိးညီ အနၢ်ဘျီၣ်လၢဒီးဒၣ် နၢ်ဟူနၢ်ပှ့ၤတၢ်လၢ အန့ၣ်ပဒီး မၤဘူၣ်ဒီးဝဲနီၢ်ခီဒီးတပီၣ် အိၣ်ဒီးဖါဒံအိၣ်နီၤ ဖါဒံအိၣ် ဖါဒံအိၣ် လၢဃိာ်ဂီၤထံဒီး မၤဘူၣ်ဒီးဝဲဒၣ်တမၢ တမၢဒီးမၤဘူၣ် วิทยุ နီၤ မုၢ်ဆါ မုၢ်ဂီၤမုၢ်လဲၤဃ့က့ၤ အမိၢ်အဃ့ အမိၢ်တအိၣ်ဒီး အမိၢ်တအိၣ်လၢၤဘၣ်ဒီး ပတန့ၢ်အိၣ်ဒီးန့ၣ် วันที่ 6 ที่ 7 န့ၣ် ပဟဲวันที่ 5 ဒီး ဝဲဒၣ်တအိၣ်လၢၤ วันที่ 6 ที่ 7 ที่ 8 ဒီးပတန့ၢ်အိၣ်နီၤ ဒီး မၤတစှၤနီၤ ဝံသးစူၤ န့ၣ်ဒီး လၢတၢ်ဆၢကတီၢ်လၢတၢ်ဘိးဘၣ်တၢ်တဲသ့ၣ်ညါနၢ်ပၢၢ်အိၣ်ဝဲဒၣ်ဒ်န့ၣ် ဒ်န့ၣ် အန့ၣ်ဒီးတစိၢ်ဒီးနီၤ ပကတဲတၢ် တၢ်ဘူၣ်တၢ်ဘါ တၢ်စံးခီစံးညါဂုၤအဂၤ တစိၢ်ဒီး မ့ၢ်တုၤတၢ်ဆၢကတီၢ်ပမၤမ့ၢ်ပ့ အဂၤ 8 နၣ်ရံၣ် 10 ဒီး ပက เปิดสาย ဒီးတဘျီဒီး เปิดสาย โทรศัพท์ ဒီးတဘျီဒီး မ့ၢ်လၢမုၢ်ဂၤဖါတံၢ်ဖံဖုလၢအိၣ် ဒီးကနၣ်ဒီးတၢ်န့ၣ် တိဒိၣ်တိကၠိ မ့ၢ်ဒ်လဲၣ်ကလီၤ ပူၤကွံာ် အနံၤ 10 န့ၣ် တၢ်တလီၤမၢ် တၢ်လီၤမၢ် တၢ်စီတၢ်ဆှံတစီတဆှံဘၣ်န့ၣ် အဂၤ တၢ်ဆိကမိၣ်ဆိကမိၣ်မၤသးဒ်လဲၣ်ကလီၤ မ့ၢ်တၢ်ဆူညါပၢ်န့ၣ်ဒီး အက လီၤမၢ်ပူၤဘျီပူၤဘျီက့ၤဘၣ်ဘျီ ပတအိၣ်ဘၣ် ပကလဲၤတၢ် မ့ၢ်လဲၤတၢ်ဒီးလီၤမၢ် ပတပီၣ်အိၣ် ပတအိၣ်ကွၢ်ဆွဲနီတဂၤဘၣ် အိၣ်ကွၢ်ဆွဲတဂၤပှၤအံၤ မ့ၢ်လဲၤဒီးလီၤမၢ် မ့ၢ်တလဲၤဒီး အိၣ်စဲ အန့ၣ်ဒီးတၢ်ဆၢကတီၢ်တၢ်နံၤညါအံၤန့ၣ် တခဲန့ၣ် အိၣ်ဂ့ၤ တအါနံၤလၢၤဘၣ်နီၤ ပကိးလၢနံၣ်လၢလါဒီးကလၢာ်ဒီး နံၣ်ထီၣ်စီဒီးကထီၣ်လၢအစီဒီး တၢ်နံၣ်ကိးမးနံၣ်န့ၣ်ဒီးလၢ လါပျုၢ်ဆံတလ့ထီၣ် လါပျုၢ်ဆံတလ့ထီၣ် ဒီးပမၤတၢ်ဂ့ၢ်တၢ်ကျိၤပမၤန့ၢ်အနံၣ် 13 နံၣ်လံဂၤ လၢကတမ့ၢ် 13 14 နံၣ်ညါ မ့ၢ်ဒ်ဒီး ထံထၣ်ဒီးလၢတၢ်လီၤကီတၢ်လီၤခဲ ဘၣ်ဃးလၢတၢ်ကၠိတၢ်ဆး လၢတၢ်ကၠိတၢ်ဆးဟဲ ပမၤတၢ်တညီဒီး ပမ့ၢ်မၤန့ၣ် တၢ်မိၣ်မုာ်စၢ်လၢပှၤလၢကၢ်ဃၢၤ ဂၤပၢ်တံၢ်ပ့ပူလၢလာ်လၢထါ ဟဲကံၢ်ဟဲစ့ၢ်ကီး ဟဲအုၣ်လုၢ်မၤထါ ဟဲလိာ်ကွံလိာ်ကွဲ ဟဲအီၣ်ဟဲအီ ဟဲမၤဘူၣ်မၤဘါစကံၢ်စ့ၢ်ကီး ဟဲကံၢ်စုတၢခီၣ် စကံၢ်စ့ၢ်ကီး မ့ၢ်ဒ်ဒီးတၢ်ဟဲ ရူးရူးရီၤရီၤ ခၢၣ်ထီၣ်ခၢၣ်လီၤဒီးတညီဒီး အိၣ်ဒီးတၢ်ကၠိအိၣ်ဒီးတၢ်ဆး ဆိကမိၣ်တၢ်နံၣ်ညါဒီး ဘိးဘၣ်သ့ၣ်ညါ တဲသ့ၣ်ညါဘၣ် တၢ်နံၣ်ညါအံၤ တမၤဘၣ်, တၢ်နံၣ်ညါတမၤ, ပကဆိတ့ၢ်ခါ, ဆိတ့ၢ်, အိၣ်ဘှံးအိၣ်သါကီတနံၣ်မးနီၤ, တနံၣ် ခဲညါခီ, နကွၢ်လၢတၢ်ဟူးတၢ်ဂဲၤ, တၢ်ကၠိတၢ်ဆါ, အမၤသးဒ်လဲၣ်ကလီၤ မ့ၢ်စ့ဒီးပကမၤဒီး မ့ၢ်တစ့ဘၣ်ဒီးခီဒီး ပကမၤဒီးမ့ၢ်ဒ်လဲၣ်ကလဲၣ်န့ၣ်ခါဒီး ပကတဲလီၤတံၢ်လီၤဆဲးလၢသး ဒီတဘျီဒီး, ဒီတဘျီဒီး, န့ၣ် ဘိးဘၣ်သ့ၣ်ညါလၢတၢ်ဖံးတၢ်မၤလၢ နံၣ်ထီၣ်သီ လၢတၢ်ဆၢကတီၢ်တနံၣ်ညါအံၤ, တၢ်ဘူၣ်တၢ်ဘါအဂုၤအဂၤဒီး บุญสัญจร ပမၤကီမၤလၤဖးန့ၣ်ညီ အနံၣ် 10 တနံၣ် 12 နံၣ်ဒီးက့ၤအီၤ, 10 နံၣ် 12 နံၣ်က့ၤ, ဒီးပဆိတ့ၢ်ညီတၢ်ခဲအံၤန့ၣ် မ့ၢ်ညီတနံၣ်တနံၣ်ဘျဲၣ်ခီလံကၤ, တန့ၢ်ဃ့ၢ် တန့ၢ်ဟါ တန့ၢ်တိၢ်နီၣ် တန့ၢ်တိၢ်ဒိၣ် တန့ၢ်စ့ၢ်ကီး မၤဘူၣ်မၤဘါစကံၢ်စ့ၢ်ကီးလၢၤဘၣ်. ပကမၤဒီးဒ်လဲၣ်, ပကွၢ်စထၢနကၤမ့ၢ်ဂ့ၤထီၣ်, ဒီးနံၣ်ထီၣ်သီလါထီၣ်သီ, နံၣ်လၢအသီလါလၢအသီ, ခဲခီၣ်လါန့ၣ် ပက အဂၤဆှၢထီၣ်ဒီးခီၣ်ထံးလၢအသီဒီး, တမ့ၢ်ဆှၢဒီးခီၣ်ထံးလၢအသီက့ဘၣ်, ပကမၤတီၢ်က့ၤအီၤ, မၤတီၢ်က့ၤဒီး လဲၤဒီး လဲၤတီလီၤ, ဘူးဒီးလၢနံၣ်လၢလါလၢန့ၣ်ဒီး ပမၤထီၣ် ပကိးလၢ ตารางกำหนดการ လၢဘၣ်ဃးလၢ บุญสัญจร တလါန့ၣ် ကီလါစံဖးမးနီၤ, လါစံန့ၣ် လဲၤန့ၣ်စံၣ် လါစံန့ၣ် လဲၤအံၤစံၣ်, အန့ၣ်န့ၣ် ခိးကွၢ် ပကမၤတၢ်ဒီးဘၣ်မၤတၢ်လၢအသီဒီးလံအံၤ, ကွၢ်တနံၤခံနံၤဒီးတၢ်မ့ၢ်ချုး မ့ၢ်ဒါဒီး ကပရၣ်ဒီးဝဲ မၤအဂၤ မၤထီၣ် กำหนดการตาราง ปี 65 2065 တၢ်တဲလၢတလဲၤတုၤလၢလါပျုၤန့ၣ်, တလဲၤ လဲၤလဲၤတီလီၤထံဖဲ လဲၤလဲၤတီလီၤထံကူ လဲၤလဲၤတီလီၤလါစၢဒ့ၣ်ညါ, အန့ၣ်ပကမၤတၢ်ဒီး မၤတၢ်ဒီး မၤတၢ်ဒီးဝံၤဒီး ပမ့ၢ်လဲၤဒီး ပလဲၤဖီၣ် ဖဲပမၤတၢ်တၢ်ခံန့ၣ် ဒ်န့ၣ်, အန့ၣ်ခါန့ၣ် ကွၢ်လၢတၢ်မ့ၢ်ဂ့ၤဒီး ကွၢ်လၢ ဝ့ၢ်ကံၢ်မဲအီၤတီၢ်ခဲဒီး အါတီဒီး အကဂ့ၤထီၣ် ဂ့ၤထီၣ်လံ, ဂ့ၤထီၣ်ဝဲဘျီကဲဘျီကဲ, မ်ကမ့ၢ်ဝဲကွၢ်လၢ တၢ်စကု အါ ဝ့ၢ်န့ၣ်ဒီး မ်ကၠီဒၣ်ဝ့ၢ်လၢကၠီတဲလၢခီပၤန့ၣ်ဒီး လီၤပျံၤဒံးက့ၤ, ပကွၢ်လၢတၢ် တီၢ်ခဲန့ၣ်လၢတၢ်ခိၣ်တၢ်နၢ်လၢ ပှၤပြၢထံပြၢကီၢ်ဒီး အမၢလၢပှၤကဃုဟဲနုာ် လၢကီၢ်ကၠီတဲန့ၣ်ဒီး အါထီၣ်, ပှၤလၢကဟဲဆီၣ်တၢ်ကၠိတၢ်ဆါန့ၣ် မ့ၢ်အအိၣ်တအိၣ်ဘၣ်, တဲဒၣ်တၢ်ဆါဒီးလၢအသီတအူဒီး, တအူဃီန့ၣ် မ့ၢ်ကဒီး အဆီကလဲၤဝဲဒၣ် ဒ်သိးဆူၣ်ထီၣ်န့ၣ် ဆူၣ်ထီၣ် ပကိးလၢ สายพันธุ์ใหม่ အန့ၣ်ဝံၤန့ၣ် တပီတဲဒၣ် ပတြိာ်တပီထံၣ်ဘၣ်, ပအဘၣ်န့ၣ် ပကွၢ်တစ့ဘၣ် ပကွၢ်တထံၣ်ဘၣ်, ဝဲဒၣ်ဒီးဟးပျၢ်ဒီး အစုၣ်အပျၢ်ဒီး အန့ၣ်ဒီးလီၤပျံၤဒီးက့ၤ လၢကၠီတဲန့ၣ်ဘၣ် လၢတၢ်ကစီၣ်န့ၣ်ဒီး ဒ်ညီ အတၢ်ပကိး ความเสี่ยง န့ၣ် အိၣ်ဒီးပူၤဂၤပျုၢ်လၢအဂၤလံက့ၤ, န့ၣ်ဒီးလီၤပျံၤဒီးတကးဒီးက့ၤ, မ့ၢ်တၢ်ဆါခါန့ၣ် ပတဲလီၤပျံၤဒီးတလီၤပျံၤ မ့ၢ်လၢအနးတနးလၢက့ၤဘၣ်, မ့ၢ်ဒီးလီၤပျံၤဒီးက့ၤ မ့ၢ်ဘၣ်ဒီးဘၣ်ကၢ်လၢသးညီ, မ့ၢ်လၢကလီၤအုၣ်လီၤစၢၤဘၣ်ဝံၤဒီး ဘၣ်နးဘၣ်ချံန့ၣ် တဘၣ်က့ၤဘၣ်, ဒ်န့ၣ်န့ၣ် အန့ၣ်ဒီးအါနီၢ်ဒီးသ့ၣ်ညါလံက့ၤ, စံၣ်တစံၣ်တပာ်ဒီး အါနီၢ်ဒီးစံၣ်တနီၤလံက့ၤ, အါလၢအစံၣ်ခီ, ဒီးစံၣ်ဝံၤလံဒီးဘၣ်ပလီၢ်ဒံး, နဘၣ် ပတဲစံၣ်ဘၣ်စံလံန့ၣ် တဘၣ်လၢၤဘၣ်, အမ့ၢ်ဘၣ်ဒ်န့ၣ်ဘၣ်ဂ့ၤညီ ကူညါညီ, စံၣ်တဘၣ်ဒံးအိၣ်ဒံးက့ၤ အန့ၣ်လၢ တၢ်ဟူးတၢ်ဂဲၤနီၤ, တၢ်ဟူးတၢ်ဂဲၤ လၢထံလၢကီၢ်လၢဘီလၢမုၢ် ဟဲတုၤလၢပတၢ်အိၣ်တၢ်ဆိးလၢ ပတန့ၢ် တိၢ်နီၣ်တိၢ်ကၠိလၢသး, အန့ၣ်လၢတၢ်ဆၢကတီၢ် လၢအပူၤကွံာ်ဃီဒီးလၢတုၤလၢတီၤတီၤခဲအံၤ, ဂီၤနံၤလၢလါလၢဒီးအံၤန့ၣ် ဒ်န့ၣ်ဒီးက့ၤ အါနီၢ်ဒီး ကတူၢ်လီၤနံၣ်ထီၣ်သီ, နံၣ်ထီၣ်သီလၢကၠီၣ်တဲာ်, နံၣ်ထီၣ်သီလၢကီၤလါ, ပကိးလၢစးကိၣ်, လီၤဂာ်လၢစးကီၢ်ထံကီၢ်ကီၢ် လၢ အဂၤတၢ်ဆၢကတီၢ်ဘူးဒီးကတုၤ ဒီးဘၣ်အံးဆၢကွၢ်ထွဲလီၤသး မုၢ်ဆ့မုၢ်နီၢ်, ဃီဒီးလၢ တၢ်ဆိမိၣ်တၢ်ဆိကမိၣ် မ့ၢ်တဲလၢတၢ်ဘူၣ်တၢ်ဘါလၢပမၤဘူၣ်တၢ် တမံၤတမံၤတကးတကးန့ၣ်, တမံၤမံၤတကးတကးန့ၣ် ပမၤဘူၣ်ဒ်လဲၣ်ဒီးန့ၢ်ဘူၣ်, မၤဘူၣ်ဒ်လဲၣ်ဒီးန့ၢ်ဘူၣ်တၢ်န့ၣ်, ပမ့ၢ်တဲလၢတၢ်မၤဘူၣ်န့ၣ် အါနီၤနီၤ ပမၤထီဘိ, တၢ်မၤဘူၣ်န့ၣ် မၤစ့ဝဲဒၣ် ဒုးလၢမံၤဘျၢလၢ်ကၠး, ပကိးလၢ အဂၤ မၤဘူၣ်လၢတၢ်ဟ့ၣ်လီၤ, တၢ်ဟ့ၣ်လီၤန့ၣ် ပမၤဘူၣ်ရးအီၤ, အါလၢပမၤဘူၣ်လၢတၢ်ဟ့ၣ်လီၤ, ပမၤဘူၣ်လၢတၢ်ဟ့ၣ်လီၤန့ၣ် ပကိးလၢ ทานน้ำใหม่ ทานน้ำใหม่ ทาน တၢ်ဟ့ၣ်လီၤ, တၢ်ဟ့ၣ်လီၤန့ၣ် တၢ်တဲလၢတၢ်အီၣ်တၢ်အီ တၢ်သူအီၣ်တၢ်သွဲအီၣ် စုကဝဲၤခီၣ်ကဝဲၤ မ့ၢ်ကျိၣ်မ့ၢ်စ့ ဒ်သိးပမၤဘူၣ်တၢ်လၢကျိၣ်လၢစ့န့ၣ် အကဲတၢ်ဟ့ၣ်လီၤလၢ အဂၤ တၢ်ဃၢတၢ်ဃီၣ် လဲၤလၢတၢ်အီၣ်တၢ်အီ တၢ်သူအီၣ်တၢ်သွဲအီၣ် ကိးမံၤကိးကၠး, ဟ့ၣ်လီၤလၢသူၣ် ဟ့ၣ်လီၤလၢသးမး, ဟ့ၣ်လီၤဒ်သိး ပလဲၤမၤစၢၤတၢ်, အကီ တၢ်မၤဘူၣ်ဒီး ကဲတၢ်ဟ့ၣ်လီၤတမံၤယီၤ, တၢ်ဟ့ၣ်လီၤလၢဂံၢ်လၢဘါဒီး မၤလၢဆူၣ် မၤလၢကျဲ, အန့ၣ်အိၣ်လၢတၢ်သူၣ်တုၤလီၤသးတုၤလီၤ, မ့ၢ်တတုၤလီၤသးတုၤလီၤန့ၣ် ဟ့ၣ်လီၤတၢ်တသ့ဘၣ်. ဒ်သိးပစ့အိၣ်တပီၢ်, ဘၣ်နီၢ်နီၢ်စ့အိၣ်တပီၢ်န့ၣ် တၢ်မုာ်မၤဘူၣ်သးတၢ်, စ့အိၣ်တပီၢ်န့ၣ် မ့ၢ်ဘၣ်ပှဲၤတၢ်န့ၣ်မံၤ ဘၣ်မုာ်အီၣ်ဘၣ်သူအီၣ်ဘၣ်သွဲအီၤန့ၣ်မံၤ, မၤဘူၣ်ဃီတၢ်တဆံးဧါ, သူၣ်တုၤလီၤသးတုၤလီၤ, မုၢ်နီၢ်လီၤသူၣ်ကဖှဲသးကဖှီ န့ၣ် န့ၢ်ဘူၣ်လၢထီၣ်ပှဲၤထီၣ်, အဂၤစ့အိၣ်လၢတကလီၤတကလး မၤဘူၣ်တပီၢ်, ဒီးသူၣ်တုၤလီၤသးတုၤလီၤတန့ၢ်က့ၤ, မ့ၢ်စ့အိၣ်တပီၢ် မၤတပီၢ်ဆွ့ မၤဝံၤဒီး တအီၣ်ဘၣ် တအီဘၣ် လီၤနးလီၤကျံၤန့ၣ်ခါန့ၣ်ဒီး အန့ၢ်ဘူၣ်ခါန့ၣ် န့ၢ်ဘူၣ်မ့ၢ်ယအလီၤဘၣ်ဒီး ပတဲတၢ်မၤဘူၣ်န့ၣ် တဘၣ်မၤလၢအလီၤဘၣ်ပှၤဘၣ်, မၤလၢသူၣ်မုာ်သးမုာ် မုာ်လၢသူၣ်တုၤလီၤသးတုၤလီၤ, မၤဝံၤဒီး တလီၤနးလီၤကျံၤလၢကစၢ်ဘၣ်, အန့ၣ်တၢ်မၤဘူၣ်လၢအန့ၢ်ဘၣ် ပကိးအန့ၣ်စိးန့ၢ်ဘၣ် အလုၢ်အပှ့ၤ န့ၢ်ဘၣ် န့ၢ်ဘူၣ်န့ၢ်ဘါလၢထီၣ်ပှဲၤထီၣ်, အန့ၣ်ဒီးမၤဘူၣ် ဘၣ်မံၤဘၣ်စၢ် ပတိစၢၤမၤစၢၤလၢတၢ်အီၣ်တၢ်အီ တၢ်သူအီၣ်သွဲအီၣ် စုကဝဲၤခီၣ်ကဝဲၤ အဂုၤအဂၤဒ်ဆူၣ်တချ့န့ၣ်, အန့ၣ်ပမၤစ့အါလၢပမၤဒ်န့ၣ်ကၢ်, အန့ၣ်အန့ၢ်ဘူၣ် န့ၢ်ဘူၣ်ကီၢ်ကၢ်လီၤ ပှၤလၢအဂ့ၤဃီ ကဲဘျုးကဲဖှိၣ် တဘၣ်ကိၢ်ဘၣ်ဂီၤပကဃၢဘၣ် အန့ၣ်တၢ်ဘူၣ်ဒိၣ်ဒီးန့ၣ်ဒီးတမံၤ, တၢ်ဘူၣ်ဒိၣ်နုၤန့ၣ်တမံၤ, တၢ်ဘူၣ်ဒိၣ်ဒီးခံကၢ်န့ၣ် ပကိးလၢ ศีลละไม ทานละไม ศีลละไม, မ့မ့ၢ် ศีล န့ၣ်ခီန့ၣ် တဘၣ်မၤလၢတၢ်ဃၢ တဘၣ်မၤလၢတၢ်ဃီနီတမံၤဧါ, ပကိးလၢတၢ်ကတဲာ်ကတီၤ ကတီၤလီၤလိၤ ကတီၤလီၤစီၤ, ကတီၤလိၤကတီၤစီၤခဲလီၤလီၤ, ကတီၤလိၤကတီၤစီၤ တၢ်ဟူးတၢ်ဂဲၤ စကဲစဝၣ်ဘၣ်, အန့ၣ်န့ၣ် ပအိၣ်လၢတၢ်ဘူၣ်တၢ်ဘါပူၤ, အန့ၣ်ဒီးန့ၢ်ဘူၣ်ဒီးက့ၤ တၢ်ကီတၢ်ခဲ တၢ်ကိၢ်တၢ်ဂီၤခုၣ်ထီၣ်မုၢ်ဆ့ၣ်ဂီၤဟါန့ၣ်, အခုၣ်ထီၣ်လၢပှၤလၢတအိၣ်ဒီး ศีลธรรม မး, ศีล န့ၣ်အိၣ်ဝဲအခံကၢ်, ศีล န့ၣ် ခီပညီ အကဲတၢ်ကြီ, မ့မ့ၢ် ธรรม န့ၣ် အကဲတၢ်မုာ်ပမၤ, ပကိး တၢ်ကြီတမုာ်ပမၤဘၣ်တခါ, အဃိတၢ်အမုာ်လၢပမၤတခါ, ศีลธรรม, အကဘၣ်လဲၤစကြဲးစကြဲး အိၣ်စကြဲးဒိၣ်ပှၤ ပမ့ၢ်အိၣ်ဒီးတၢ်ကြီန့ၣ် ကမ့ၢ်တၢ်ကြီခါန့ၣ် ပမ့ၢ်တဲလၢပှၤကညီန့ၣ် ကမ့ၢ်ကတၢ်ဒုးဂၤနီၢ်နီၢ် ပတၢ်ဒုးန့ၣ် ပတမုာ်မၤဘၣ်, တၢ်လၢတၢ်ဒုးယၤ ပတမုာ်မၤဘၣ်မးနီၢ်, အဝဲခါန့ၣ် ပမုာ်အဒုး အဝဲခါန့ၣ် မုာ်အမၤ, လၢခါလၢအဂ့ၤမၤလၢပမၤ လၢခါအဂ့ၤဒုးလၢပဒုးအီၤ, တမၤဘၣ်, အန့ၣ်ဒီး တၢ်မုာ်တၢ်ခုၣ်အိၣ် န့ၢ်ဘူၣ်န့ၢ်ဘါ ကဲတၢ်ဘူၣ်တၢ်ဘါ တၢ်အံးဆဲးကွၢ်ဆွဲလီၤကစၢ်, ပဟူ ပတၢ်ဟူးတၢ်ဂဲၤစကဲစဝၣ်တခါ, ဟီကီးဒီးပတၢ်ပိာ်တၢ်တဲ တၢ်ကစံးတၢ်ကတိၤ, တိၤတၢ်လၢအမုာ် တိၤတၢ်လၢအဘၣ် တဘူၣ်တၢ်တလီၤတၢ်ဘၣ်, အန့ၣ်ဒီးန့ၢ်ဘူၣ်န့ၢ်ဘါ, ဟီကီးဒီးတၢ်ဆိမိၣ်တၢ်ဆိကမိၣ်, ဆိကမိၣ်တၢ်လၢအဂ့ၤလၢအဘၣ်, အန့ၣ်န့ၢ်ဘူၣ်ဒီးက့ၤ စၢကၢ်တကၢ်ဒိၣ်ဒိၣ်န့ၣ် ပကိးလၢ ภาวนา ဒီး ภาวนาใหม่ ภาวนา ခါန့ၣ် တၢ်ကွၢ်လီၤသူၣ် တၢ်ကွၢ်လီၤသး တၢ်ထုးလီၤသး တိၢ်ထံလီၤသး, မ့ၢ်လၢသူၣ်သးန့ၣ် အိၣ်ဒီးတၢ်ဂ့ၤတၢ်ဘၣ်, တကလ့ၤတကဝီၤဘၣ်, အန့ၣ်န့ၣ် န့ၢ်ဘူၣ်န့ၢ်ဘါလီၤ. မ့ၢ်စ့ၢ်ကီးန့ၣ် ပသူၣ်ပသးတဂၢၢ်ဘၣ်, သူၣ်ကလ့သးကဝီၤ, နဂၤလၢ မုၢ်ကပှၤလၢအမၤဒဲးဘးတၢ်န့ၣ်, မၤတၢ်တဂ့ၤ မၤအၢမၤသီတၢ်န့ၣ် တမၤဘူၣ်မၤဘါတၢ်ဘၣ်. အန့ၣ်န့ၣ် အသူၣ်အသးန့ၣ် တဂၢၢ်ဘၣ်, သူၣ်ကလ့သးကဝီၤ, ဘၣ်ဂီၤဘျီတုၤလၢ အဂၤ သးဒိၣ်ထံဟးဘူၣ်ဟးဂီၤ, ပျုၢ်သံကၠီဂီၤ, အန့ၣ်န့ၣ် ခီပညီ အဖးဘၣ်နၤတအိၣ်ဘၣ်, သးတဂၢၢ်ဘၣ်, သးဂၢၢ်သးကျံၤ သးဒိၣ်ထံတအိၣ်ဘၣ်, တၢ်ဒိၣ်ထံလီၤသးတအိၣ်ဘၣ်. အန့ၣ်န့ၣ် အကဲတၢ် အဂၤ မၤဘူၣ်မၤဘါလၢပ မုၢ်ပတၢ်အိၣ်မူမုၢ်ဆ့ၣ်ဂီၤဟါ, ပမ့ၢ်အိၣ်ဒီးတၢ်ဘူၣ်တၢ်ဘါ အိၣ်ဒီးတၢ်ဂ့ၤတၢ်ဘၣ်န့ၣ် တၢ်မုာ်တၢ်ခုၣ်အိၣ်ကီးတီၤ, ဒ်သိးပတဲအၢ ပမၤဘူၣ်တၢ်န့ၣ်တီမုၢ် မုၢ်ဂၤ ဖါတံၢ်ဖံဖုပုၢ်ဝဲၢ်နၢ်ဟူ, နၢ်ဟူလၢဝံထယုၣ်တနီၤ, နၢ်ဟူလၢတၢ်ပိာ်တၢ်တဲတဲ န့ၢ်ဂၤန့ၢ်ဂၤတဲတီၢ်လၢသးတနီၤဒီး မၤဘူၣ်, ဘၣ်ဂၤမၤဘူၣ်တလၢကကျိၣ်စ့ဒိၣ်ဒီး မၤဘူၣ်လၢဆူၣ်လၢချ့, လဲၤမၤလၢဆူၣ်လၢချ့, ဘၣ်ဂၤဒီး ဆူၣ်ချ့တလၢထီၣ်တပှဲၤထီၣ်ဘၣ်, တၢ်ဃၢတၢ်ဃီၣ်ကျိၣ်စ့တအိၣ်ဘၣ်, မၤဘူၣ်လၢတၢ်ကတိၤ, စးထီၣ် နဂ့ၤလံ, နမၤတၢ်ခါန့ၣ် ယမၤမ့ၢ်စ့ဒီးယကမၤ, ယမၤတစ့တကဲတကီတပ့ၤတပီလၢၤဘၣ်, ဒီးယသူၣ်ခုယသးခုဒီးန့ၣ် အနုမောဒနာမးဒီး န့ၢ်ဘူၣ်ဒီးက့ၤ တကးဃီန့ၣ် မ့မ့ၢ်လၢ အဂၤ ပဒိကနၣ်တၢ်ကိးဂၤဆိကမိၣ်, ပမ့ၢ်တဲမၤဘူၣ်တၢ်လၢအကဲတၢ်ဘူၣ်တၢ်ဘါဒီး သူၣ်တုၤလီၤသးတုၤလီၤကိးဂၤ, မ့ၢ် ပမၤတၢ်ဘူၣ်တၢ်တတီၤဂ့ၤတဂီၤတဘျီဂ့ၤဘျီဂ့ၤန့ၣ် ကကွၢ် အိၣ်ဒီးတၢ်တိစၢၤမၤစၢၤပှၤ ကိးလၢဘျီ, တဂၤဂ့ၤတဂၤဂ့ၤ တတီၤဂ့ၤတတီၤဂ့ၤနီၤ, တမ့ၢ်ထဲ အခိၣ်ခီၣ်ထံး တမ့ၢ်ထဲ ပှၤစုအိၣ်ခံဘၣ် တတီၤဂ့ၤတတီၤဂ့ၤ မ့ၢ်နၢ်ဟူဒီး တၢ်မိၣ်မၤဘူၣ်သးတၢ်သတး, အန့ၣ်န့ၣ် ခီပညီတၢ်တိစၢၤမၤစၢၤ လဲၤလၢတၢ်တိစၢၤမၤစၢၤ တၢ်ဟ့ၣ်လီၤသူၣ် တၢ်ဟ့ၣ်လီၤသး တၢ်သူၣ်ကညီၤလီၤသး သးကညီၤလီၤသး တၢ်အဲၣ်တၢ်ကွံခဲလၢာ်လီၤ. အကဲဒၣ်တၢ်အဲၣ်တၢ်ကွံဒီးတခါန့ၣ်န့ၣ်, နလဲၤမၤတိစၢၤမၤစၢၤလၢန့ၣ်, တၢ်ကဲဒၣ်တၢ်အဲၣ်တၢ်ကွံ ကဲတၢ်သူၣ်ကညီၤသးကညီၤလီၤသး, ပမ့ၢ်ကွၢ်ဒီးလၢတၢ်ကစီၣ်လၢ အပၢၢ်ထီၣ်လၢ ထံလၢကီၢ်, လၢပထံကီၢ်, ပထံကဃၢၤ ပကီၢ်ကဃၢၤ, ဒီးအိၣ်ဒီးတၢ်အ့ၣ်လိာ် တၢ်တိလိာ် တၢ်ညါလိာ်သး, တၢ်အီၣ်ညါလိာ်သး တၢ်အီတၢ်လီၢ်တၢ်ကျဲ, မၤသံလိာ်သး မၤဆါလိာ်သး မၤနးမၤအၢလိာ်သး, အန့ၣ်ခါန့ၣ် ပထံၣ်န့ၣ် အကဲတၢ်နီၢ်ဆူၣ်နီၢ်သး တၢ်တမုာ်ဘၣ်နီၤ. မ့မ့ၢ်တနီၢ်နီၢ်ကတၢ်ဒ်န့ၣ်ဘၣ် ဖးနးယီၤ တမုာ်နီတစဲးဧါ. န့ၣ် အကဲတၢ်ကိၢ်တၢ်ဂီၤ, မ့မ့ၢ်အိၣ်ဒီးတၢ်ဘူၣ်တၢ်ဘါန့ၣ် သူၣ်မုာ်သးမုာ် တၢ်မုာ်တၢ်ခုၣ်အိၣ်. အန့ၣ်တၢ်မၤဘူၣ်တဲတဲန့ၣ် အအိၣ်ဘျုးလၢမံၤဘျုးလၢကး, ပတဲနၤန့ၣ် လၢအခၢဆၢတဲတဲန့ၣ် စဲးကးဒိၣ်ဒိၣ်န့ၣ် ထၢစံဖးဝနၤ, အဃိဒီးလၢတၢ် မ့မ့ၢ်လၢကွၢ်လၢအလီၢ် စှၤလီၤတကဲဒီး, စှၤလီၤကဲဒီး, ဒ်သိးလၢတၢ်ယူးယီၣ်ဖးကဲလၢ်သး, တၢ်ယူးယီၣ်ဖးကဲန့ၣ် ကဲဘူၣ်ကဲဘါက့ၤ, ကဲတၢ်မၤဘူၣ် ကဲတၢ်မၤဘါ တကဲတၢ်ဂ့ၤတၢ်ဘၣ်, လၢတၢ်ယူးယီၣ်ဖးကဲလၢ်သးခါန့ၣ်န့ၣ်, အကဲဒ်သိး ပအိၣ်ပဆိးမုၢ်ဆ့ၣ်ဂီၤဟါနီၤ ပအိၣ်ဒီးဖိဒံ အိၣ်ဒီးဖိသၣ် အိၣ်ဒီးသးမံ အိၣ်ဒီးသးပှၢ် အိၣ်ဒီးပၢ် အိၣ်ဒီးတၢ်ခိၣ် အိၣ်ဒီးတၢ်နၢ် ပဘၣ်ဖးကဲလၢ်သး, တမ့ၢ်လၢပက မကီခိၣ်တုၤစီလီၤသး, တၢ်စံးတၢ်ကတိၤ တၢ်ဟူးတၢ်ဂဲၤ စကဲစဝါ မၤဘၣ်ဘၣ်ယဲ, အန့ၣ်ပမ့ၢ်မၤဘၣ် ပအိၣ်ယူးယီၣ်လၢ်သး ဖးကဲလၢ်သးစံးမးမံ, အန့ၣ်အကဲတၢ်ဂ့ၤတၢ်ဘၣ် ကဲတၢ်ဘူၣ်တၢ်ဘါတမံၤယဲ, မ့ၢ်ဒီးတမံၤ, လဲၤခါလဲၣ်လၢပ တၢ်တအိၣ်ဘၣ် ပဘၣ်ဃုန့ၢ်အီၤ ဃၣ်န့ၢ်အီၤ, ဃုန့ၢ်ဃၣ်န့ၢ်ညါလီၤ, ဃုန့ၢ်ဃၣ်န့ၢ်တၢ်လၢအဂ့ၤန့ၣ်, ဒ်သိး တၢ်ဘူၣ်န့ၣ် ပဘၣ်မၤဒီးက့ၤ, မ့ၢ်တမၤဘၣ် မုၢ်ခီလၢအဟဲအိၣ်နၤန့ၣ် တညီဒီးက့ၤ, တၢ်ကိးမံၤကိးကၢ်န့ၣ် ပဘၣ်မၤ, ပဘၣ်လီၤစုလီၤခီၣ် ဘၣ်နီၢ်နီၢ်လၢကနၢ်ပၢၢ်ဝဲဒၣ် တၢ်ဘူၣ်န့ၣ်လီၤ, ဘၣ်ဂၤတသ့ၣ်ညါတၢ်ဘူၣ်အဃိတနီၤက့ၤ, တၢ်ဘူၣ်န့ၣ်ဃုတၢ်မုာ်သူၣ်တၢ်မုာ်သး တၢ်ဂ့ၤတၢ်ဘၣ်ဒီးန့ၢ်ဘူၣ်ခဲလၢာ်, အန့ၣ်လဲၤခါလဲၣ် ပဘၣ်မၤန့ၢ်အီၤတနီၤယီၤ, နခီလၢအဟဲအိၣ်နၤန့ၣ် တညီက့ၤဘၣ်, တၢ်ဘူၣ်တၢ်ဘါ နဘၣ်ဃုန့ၢ်ဃၣ်န့ၢ်အီၤ, နဘၣ်မၤန့ၢ်အီၤ, ဘျီကဲဘျီကဲ လၢတၢ်အိၣ်တၢ်ဆိး လၢပခုထီၣ်ကဲပှၤကညီ အန့ၣ် န့ၢ်ဘူၣ်န့ၢ်ဘါက့ၤ နဃုန့ၢ်တၢ်ဂ့ၤ, ဃုန့ၢ်တၢ်ဂ့ၤ အဃိဒီးတၢ်ဘူၣ်လၢကန့ၢ်ဘၣ် ဘၣ်ဃးလၢ ပမၤသကိး, ပမၤသကံးမၤသကိး, ပှၤအိးထီၣ်အတၢ်ဆၢကတီၢ် ဒ်သိးဘၣ်ဘၣ်နီၢ်နီၢ်န့ၣ်, မၤတၢ်တမံၤဂ့ၤ မၤတဂၤတစ့ဘၣ်, ဘၣ်မၢပကဃၢမၤ, ပမ့ၢ်တဲဒီးတၢ်ကတိၤလၢကၠီၣ်တဲာ်ဒီးခဲန့ၣ် ပတဲလၢ สะพานบุญ န့ၣ်ဒီး အကဲတိၤန့ၣ် ပဘိ တၢ်ဘူၣ်အဘိ, တၢ်ဘူၣ်အဘိ, တၢ်ဘူၣ်အတိၤ, ဘိဃီတၢ်ဘူၣ်အတိၤ, ပကဲတၢ်ဘူၣ်အတိၤ, ပတဲဘၣ်ပကဃၢ တၢ်မၤဘူၣ်န့ၣ် နမ့ၢ်မၤဘူၣ်တဂၤန့ၣ် နန့ၢ်ဘူၣ်တဂၤ, နကုတအိၣ် နပျဲတအိၣ် ပတိစၢၤမၤစၢၤနၤတအိၣ်ဘၣ်, နကဘရိဝါတအိၣ်ဘၣ်, နဘၣ်မၤသကိးဒီး နဘၣ်တဲဘၣ်ပှၤ, တဲဘၣ် မၢပမၤဘူၣ်သကိး, မ့ၢ်ဒ်ပကဃၢၤမၤဝဲတမၤဝဲသ့ၣ်ညါ မတဲလံ, ခီပညီနဘရိဝါအိၣ်လံ, နဘၣ်မၤသကိးဂၤဒိၣ် နဂၤစ့ရၣ်ဒီးမၤရၣ်, နဂၤစ့စှၤမၤစှၤ, နဂၤအဆူၣ်ချ့ရၣ်ဒီးမၤရၣ်, အဆူၣ်ချ့စှၤဒီးမၤစှၤ မၤဝဲမ့ၢ်ဘၣ်တၢ်ဘၣ်ကြၢးဘၣ်တၢ်ဘၣ်, အန့ၣ်ခီပညီ ပဘၣ်လီၤစုလီၤခီၣ်မး, နမ့ၢ်လီၤစုလီၤခီၣ်ဒီး အန့ၣ်ကီကီတၢ်တိစၢၤမၤစၢၤလီၤသးဒီးန့ၣ် ဘူၣ်န့ၢ်ဘၣ်ကဲထီၣ်တၢ်ဘူၣ်တၢ်ဘါ ကဲထီၣ်တၢ်မုာ်တၢ်ခုၣ်စကံးစကီး ဘၣ်မ့ၢ်ဘၣ်စးပမၤတသ့ဘၣ် ဒ်သိးတဲမုၢ်ခီန့ၣ်, မၤတသ့ဘၣ်, မၤတကဲဘၣ်, မၤတပ့ၤဘၣ်, တၢ်ဆၢကတီၢ်တအိၣ်ဘၣ်, မၤဘူၣ်လၢတၢ်ကတိၤ, တိၤတဲပကိး အနုမောဒနာ, အနုမောဒနာ, အန့ၣ်ဒီး ခီပညီ ကဘၣ်တုၤဆူၣ်တုၤလီၤသးတုၤလီၤယီၤ, ဆူၣ်မ့ၢ်တုၤလီၤသးတုၤလီၤဒီး န့ၢ်ဘူၣ်န့ၢ်ဘါ ကဲထီၣ်တၢ်မုာ်တၢ်ခုၣ်ဒ်သိးသိး, တမ့ၢ်လၢ နၢ်ဟူဘၣ်မၤဘူၣ်ဒၣ်န့ၢ်ဘၣ်အိၣ် ပကိးဆူၣ်သးန့ၣ် တအိၣ်ဒီးတၢ်အနုမောဒနာဘၣ်, တူတူခွဲးခွဲး, တဂ့ၤဘၣ်ဒ်န့ၣ်ဒ်အံၤန့ၣ် မ့ၢ်တဲဒ်န့ၣ်ခါန့ၣ်, န့ၣ်ခါဒီး တန့ၢ်ဘူၣ်ယဘၣ်, တၢ်ကနၣ်တၢ်သိၣ်တၢ်သီ နကနၣ်တၢ်သိၣ်တၢ်သီန့ၣ် အကဲဘူၣ်ကဲဘါကဲဒၣ်တၢ်ဂ့ၤတၢ်ဘါယီၤ, မ့ၢ်စ့ၢ်ကီးဟးပှၤညီမ့ၢ်ကနၣ်လၢတၢ်သိၣ်တၢ်သီန့ၣ်, နကနၣ်တၢ်သိၣ် ကနၣ်တၢ်သီ ကနၣ်တၢ်လၢအကဲမုာ် လၢအကဲဘျုးကဲဖှိၣ်, တၢ်တမံၤက့ၤတၢ်ဂ့ၤလၢအကဲဘျုးကဲဖှိၣ်န့ၣ် အန့ၣ်န့ၢ်ဘူၣ်န့ၢ်ဘါ ဘူၣ်မုာ်အိၣ်ခုၣ်ဘၣ်မုာ်သးဖှံဒၣ်က့ တကးဒၣ်က့ ပတဲဒၣ်တၢ်အံၤန့ၣ် ပတဲလၢ ပတဲတၢ်လၢအဂ့ၤ, တဲတၢ်လၢအဂ့ၤ တဲတၢ်လၢအဘၣ် တဲသိၣ်တဲသီန့ၣ် န့ၢ်ဘူၣ်ဒ်ယဲ ကဲတၢ်ဘူၣ်ဒီးတမံၤ, န့ၢ်ဘူၣ်န့ၢ်ဘါ, ကဲဒၣ်တၢ်ဘူၣ်တၢ်ဘါလၢပတဲသိၣ်တဲသီတၢ်, တဲတၢ်လၢအဂ့ၤ တဲတၢ်လၢအဘၣ်, အန့ၣ်န့ၢ်ဘူၣ်ဒီးတမံၤဒီးက့ ကဲတၢ်ဘူၣ်က့ ပမၤပတၢ်မုၢ်လၢ်ကွၢ်စိလၢအဘၣ်, ပမၤပတၢ်မုၢ်လၢ်ကွၢ်စိလၢအဂ့ၤ, ပကိး မ့ၢ်တဲလၢတၢ်ကတိၤကွီၢ်လၢ พระพุทธเจ้า ကွီၢ်န့ၣ် ကိးဝဲလၢ สัมมาทิฏฐิ สัมมาทิฏฐิ ความเห็นชอบ ခီပညီတၢ်မုၢ်လၢ်ကွၢ်စိလၢအဂ့ၤန့ၣ် နမၤတၢ်ဆိကမိၣ်လၢအဂ့ၤ တၢ်ပိာ်တၢ်တဲတၢ်ကိးမံၤကိးကၢ်န့ၣ် လၢအဂ့ၤလၢအဘၣ် လၢလဲၤကျဲဘၣ်လဲၤကျဲဂ့ၤယန့ၣ်နီၤ, အန့ၣ်ဒီး ကဲထီၣ်တၢ်ဘူၣ်တၢ်ဘါ ကဲထီၣ်တၢ်လၢတၢ်ဂ့ၤ အန့ၣ်ဘၣ်ဃးလၢ တၢ်ဘူၣ်လၢပမၤန့ၣ် န့ၢ်ဘူၣ်န့ၢ်ဘါ ကဲဘူၣ်ကဲဘါ ပခုဒီးကဲပှၤကညီဒီး ပဘၣ်မၤ ဘၣ်ဃုန့ၢ်ဃၣ်န့ၢ် လၢတၢ်ဂ့ၤမၢလၢအိၣ်ဒီးပှၤ ဒ်ရၣ်ဒ်ဂ့ၤ ဒ်ရၣ်ဒ်ဂ့ၤ လၢပမၤဘူၣ်တၢ်န့ၣ် ဘၣ်ဘျီ အဂၤ ဘၣ်နီၢ်နီၢ်နၢ်တပၢၢ်ဒီးကဆိကမိၣ်ဝဲက့ၤ မၤဘူၣ်မ့ၢ်ကမံၤလီၤလၢကန့ၢ်ဘူၣ် မၤဘူၣ်စ့တဲ ပမ့ၢ်တဲမၤဘူၣ်တၢ်န့ၣ် ပဆိကမိၣ် မၤသ့ၣ်ညါထဲလၢဃိာ်လၢဝၣ်ကလာ် ကစၢ်တူၢ်ကီၢ်စီၤကၤကလီၤ တတဲန့ၣ် မၤဘူၣ်တၢ်န့ၣ် ခုၣ်ထီၣ်ခုၣ်လီၤစ့ဘျုးလၢ်ကၢ် မၤဘူၣ်လၢဒၢအစ့ မၤဘူၣ်လၢတၢ်ဖိဃံတၢ်ဖိဃၢ်ဒီးစ့ကီၢ်ကၢ်ဖး တိစၢၤမၤစၢၤတၢ်ဖိဃံတၢ်ဖိဃၢ် တိစၢၤမၤစၢၤလၢအသးလၢပုၢ်လၢဝဲၢ်လၢ လၢအကဲထီၣ်တၢ်ဂ့ၤတၢ်ဘၣ် န့ၢ်ဘူၣ်န့ၢ်ဘါခဲလၢာ် မ့ၢ်ကတဲဒၣ် အကဘၣ်အိၣ်စ့ၢ်ကီး လၢအလိၣ်ဒိၣ်န့ၣ် လၢတၢ်ဟ့ၣ်လီၤန့ၣ် တၢ်မၤဘူၣ်န့ၣ် ခီပညီနမၤဘူၣ်ညါလဲၣ် တၢ်ဃၢတၢ်ဃီၣ်တၢ်ကိးမံၤကိးကၢ်လၢနမၤန့ၣ် အကဆှဲကဆှီ အကဆှဲကဆှီ တ တၢ်ဃၢတၢ်ဃီမုၢ်ကဆှဲကဆှီဘျီဒီး ခီပညီတအီၣ်ဂုာ်ပတၢ်ဘၣ်, တကူၣ်န့ၢ်ပတၢ်လီန့ၢ်ပတၢ်ဘၣ်. ခီခီဒီးကဲတၢ်ဃၢတၢ်ဃီလၢအဘျုးအိၣ်အဖှိၣ်, တမ့ၢ်အကဲတၢ်မူတၢ်ကွဲကဲထီၣ် အဂၤတဆံးတဘုၣ်တဆံးတပာ်လၢ အမၤအၢမၤသီမၤကၠူမၤဆါတၢ်ဘၣ်. တဆံးတပာ်လၢအဂဲၤလီၤတၢ်န့ၣ် ဂ့ၤ ခီပညီပကိးတၢ်ဃၢတၢ်ဃီလၢအကဆှဲကဆှီ วัตถุบริสุทธิ์ အန့ၣ်ဒီးန့ၢ်ဘူး, အန့ၣ်အအိၣ်ဘၣ်ကီးမနုၤ, ခီခီဒီးပကစၢ်အံၤညီ ပကစၢ်ဒီး ပကစၢ်န့ၣ်ခီပညီ ပသူၣ်တုၤလီၤသးတုၤလီၤလၢပမၤ, သူၣ်တုၤလီၤသးတုၤလီၤလၢပကဟ့ၣ်လီၤ, တမ့ၢ်မၤ မၤဘူၣ်တၢ်န့ၣ် ဆိကမိၣ်စဒၣ်က့ၤလဲၣ်, မၤမၤကလဲၣ် သူၣ်တုၤလီၤတသးတတုၤလီၤဘၣ် ကလဲၤကဝီၤမၤယဲၢ် တမၤတမၤ မၤ ကၠိကၠိတမၤကၠိကၠိ အၢဒ်န့ၣ်ဒ်န့ၣ် အတလၢထီၣ်တပှဲၤထီၣ်ဘၣ်. အဃိဒီးသၢကၠးတကၠးန့ၣ် လၢ အကလၢထီၣ်ပှဲၤထီၣ်န့ၣ် ခီပညီ ပှၤလၢအဃ့ပတၢ်ဒီး လၢပကဟ့ၣ်လီၤ ပကဟ့ၣ်လၢ် ပကမၤစၢၤ နၤဂၤလီၤ. ပှၤလၢအစိအစ့ဝး ကၠိကမီဝး, ပှၤလၢအဘူၣ်အိၣ်ဘါအိၣ်တမီၢ်လီၤ. နတိစၢၤပှၤလၢအအၢအသီ, နမ့ၢ်တိစၢၤပှၤညီ, ပကစၢ်န့ၣ်လၢထီၣ်ပှဲၤလီၤ သူၣ်တုၤလီၤသးတုၤလီၤ, တၢ်ဃၢတၢ်ဃီဂ့ၤသပှၢ်တၢၢ်, မ်ယၤန့ၣ် လဲၤဟ့ၣ်လၢ်ပှၤလၢအတဂ့ၤဘၣ်န့ၣ်, နဟ့ၣ်လၢ်လၢပှၤလၢအကဲကၠိကဲတၢ်ဘျးနီၤ, အကဲပှၤလၢတဂ့ၤဘၣ် နဟံးန့ၢ်တၢ်ဃၢတၢ်ဃီန့ၣ် ဟါမၢ်နါစံၣ်မၤနၢကၠိတၢ်, အန့ၣ်ဒီးန့ၢ်စှၤ နလဲၤတိစၢၤပှၤစၢၤ နလဲၤမၤဘူၣ်ပှၤလၢအအိၣ်ဒီးအစိ အိၣ်ဒီးအစ့ၣ် အိၣ်ဒီးအကၠိ အိၣ်ကဒီးမၤကဲဘျုးကဲဖှိၣ် မၤဘျုးမၤဖှိၣ်တၢ်ဒီး အကန့ၢ်ဘၣ်, အန့ၣ်ဒီး ပကီတၢ်ကိးမံၤကီၢ်န့ၣ် အကဘၣ်အိၣ်ဝဲဒၣ်ဒီးအခီၣ်ထံးခီၣ်လၢအစိအစ့ၣ်ဒ်န့ၣ်, ဒ်န့ၣ်ဒီးက့ၤ, အန့ၣ်ဒီးတမံၤ အန့ၣ်လၢတၢ်ကိးမံၤကီၢ်စဲၣ်နီၤ, တၢ်ကိးမံၤကီၢ်စဲၣ်လၢပမၤ ဒီးကန့ၢ်ဘၣ်တၢ်လၢထီၣ်ပှဲၤထီၣ်, ကိးမံၤကီၢ်စဲၣ်ဆိကမိၣ် မၤတၢ်စ့ၢ်ကီးမံၤ, ပှၤလၢနမၤဝံၤန့ၣ် နကစၢ်တဘၣ်ကိၢ်ဘၣ်ဂီၤဘၣ်, အဃိဒီးပကဃၢၤလၢပမၤ ကၢန့ၣ် တဘၣ်ကိၢ်ဘၣ်ဂီၤဘၣ်, အိၣ်ဒီးတၢ်သူၣ်မုာ်သးမုာ် သူၣ်ချံသးချံ သူၣ်ဂၢၢ်သးဂၢၢ်, အဃိဒီးကဲဘျုးကဲဖှိၣ်ဒီးကစၢ်အဂီၢ်, ကဲဘျုးကဲဖှိၣ်ဒီးပကဃၢၤအဂီၢ်, ဆိကမိၣ်ဒီးအကဲတၢ်လၢအဂ့ၤလံ, အဂ့ၤဘၣ်မၤ တိစၢၤမၤစၢၤလၢသး, အန့ၣ်ဒီးတမံၤဒီး, တမံၤဒီး လၢတၢ်မၤဘူၣ်လၢကန့ၢ်ဘူၣ်န့ၣ်, ပမ့ၢ်တဲလၢ အဂၤ ပမၤန့ၣ်အိၣ်ရၤခုဒီးခုလီၤ, ကတဲဆိ တဲဆိအမံၤတဆံလၢဒိၣ်ဒိၣ်ဒိၣ်နီၤ, အမံၤတဆံ မ့ၢ်ကီးတၢ်ဘူၣ်အမံၤတဆံလံက့ၤ, ပမၤဘူၣ်ဘၣ်ဃးလၢတစံၣ်တပာ်န့ၣ် ပန့ၢ်ဘၣ်ညါလီၤတဲဒၣ်, တစံၣ်တပာ်တၢ်အီၣ်တၢ်အီ, ပှၤလၢအမၤဘူၣ်တၢ်လၢတစံၣ်တပာ်တၢ်အီၣ်တၢ်အီန့ၣ်, တိစၢၤမၤစၢၤပှၤလၢအကျုအဘျုးအဖှိၣ်နီၤ, အန့ၣ်န့ၣ် ပကီလၢတဲဒၣ် မ့ၢ်မုာ်သးဖှံအိၣ်ဆူၣ်အိၣ်ချ့, ဂံၢ်ဂ့ၤဘါဂ့ၤ, ဂံၢ်ဂ့ၤဘါဂ့ၤ, န อุดมสมบูรณ์ สุขภาพแข็งแรง, အန့ၣ် မၤဘူၣ်ဘၣ်ဃးလၢတၢ်အီၣ်တၢ်အီ, မၤဘူၣ်မၤဘါလၢတစံၣ်တပာ်, မၤဘူၣ်မၤဘါလၢတၢ်တိစၢၤမၤစၢၤလၢပှၤဖှီၣ်ပှၤညၣ်န့ၣ်, ဘၣ်နီၢ်နီၢ်န့ၣ်, တကဲတကီတစ့တဘၣ်ဒီးတိစၢၤမၤစၢၤ, လၢ တၢ်တိစၢၤမၤစၢၤတမံၤဂ့ၤတကးဂ့ၤ တိစၢၤပှၤလၢလၢဖှီၣ်ညၣ်န့ၣ်, နကန့ၢ်ဘၣ်တၢ်မုာ်တၢ်ခုၣ် ครอบครัวอบอุ่น, နမံတၢ်နမၤတၢ်တမံၤဂ့ၤတကးဂ့ၤဒီး ဒ်သိးဒိၣ်ထီၣ်စ့ထီထီၣ်ချ့, ဒ်သိးတၢ်ဖံးတၢ်မၤညါဘၣ်ဂၤဒီးမၤညါလဲၣ်ဒီး တစ့တဘၣ် တဒိၣ်ထီၣ်ထီထီၣ်ဘၣ်ဂၤဒီးမၤတၢ်ဒီးဒိၣ်ထီၣ်ထီထီၣ် ကလၢလူၢ်လၢဂ့ၤလဲၣ်လဲၣ် အန့ၣ်အိၣ်လၢတၢ်ဖံးတၢ်မၤတၢ်ဘူၣ်တၢ်ဘါတဂၤတဂၤအံၤ, အန့ၣ်တမံၤ, စၢ်ကၢ်တကးန့ၣ် ပှၤလၢအမၤဘူၣ်ဘၣ်ဃးလၢတဲဒၣ်, ဘၣ်ဃးလၢတၢ်ကူတၢ်ကၤ မၤဘူၣ်လၢတၢ်ကူတၢ်ကၤမ့ၢ် တၢ်လၢအကူကၤန့ၣ် မ့ၢ်တၢ်ဘူၣ်တၢ်ဘါမ့ၢ် တကံစ့ကၤ တိစၢၤမၤစၢၤ, အန့ၣ်န့ၣ် ခုတၢ်တကၠိခါဒၣ်န့ၣ်, ပကိးလၢတၢ်လၢထီၣ်တၢ်ပှဲၤထီၣ်တၢ်ကူတၢ်ကၤ, ဘ့ၣ်ဂ့ၤကုဂ့ၤ, အန့ၣ်န့ၢ်ဘၣ် မၤဘူၣ်လၢတၢ်တိစၢၤမၤစၢၤလၢဒ်သိးလၢ မၤကျဲ, မၤတိၤ, မၤစးလိစးလါ, အန့ၣ်န့ၣ် တၢ်လၢန့ၢ်ဘၣ်န့ၣ် ခီပညီ န့ၢ်ဘၣ်အဂၤတၢ်လၢထီၣ်တၢ်ပှဲၤထီၣ် ความสะดวกสบาย မၤတၢ်ညါလဲၣ်ဒီး ဒ်သိးညီ အသဘျ့န့ၣ် တၢ်သဘျ့ န့ၢ်ဘၣ်တၢ်သဘျ့ ပတိစၢၤမၤစၢၤ ကမၤညါလဲၣ်ဒီး ဒ်သိးညီပတိစၢၤပှၤ ဆှၢလီၤတၢ်ခီၣ်ထံးညါလဲၣ်ဒီး ပတိစၢၤပှၤဝံၤဒီး သဘျ့အလဲၤစ့န့ၣ် နဝံကီၢ်စး အန့ၣ် အိၣ်လၢသူစ့ၣ်ကၠိကမီၤတဂၤဂၤက့ၤ ပှၤလၢမၤဘူၣ်ဘၣ်ဃးလၢ တၢ်သိၣ်တၢ်သီလၢလံာ်လၢလဲၢ်လၢ နသုထမးယၤန့ၣ်ညါ ဒ်သိးလၢတၢ်ပိာ်တၢ်တဲ ဒ်သိးတဲသိၣ်တဲသီတၢ်န့ၣ် လၢပကန့ၢ်ဘၣ်န့ၣ် ခီပညီ န့ၢ်ဘၣ်တၢ်ခုတၢ်ဆှါ န့ၢ်ဘၣ်ခုဘၣ်တၢ်ဆှါ ဒ်သိးတမံၤ မ့ၢ်မၤဘူၣ်မၤဘါဘၣ်ဃးလၢတၢ်ဃၢတၢ်ဃီၤ တမံၤဂ့ၤတကးဂ့ၤဒီး ကဲထီၣ်ပှၤလၢတၢ်အိၣ်တၢ်စၢၤ တၢ်အိၣ်တၢ်စၢၤ ခုဒီးတစိၤတခါဒီး ဒ်သိးညီ အဂၤတဖှီၣ်တညၣ်ဘၣ်န့ၣ် နအိၣ်စ့ဆိစ့ သူၣ်ထီၣ်ထီထီၣ် န့ၣ်မ့ၢ်ဝဲဒၣ်ပဟ့ၣ်လီၤတၢ် ပတိစၢၤမၤစၢၤတၢ် လၢတၢ်ဃၢတၢ်ဃီၤ လၢပမၤဘၣ်ဃးဒီးလၢ โบสถ์วิหาร မ့ၢ်လၢဒၢခိၣ်တဲဝဲဒၣ် ဒၢခိၣ်ဒ်သိး สังกะสี မ့ၢ်မဲထီၣ်ဆံတခဲန့ၣ် လၢဒၢခိၣ်န့ၣ် မၤဘူၣ်လၢဒၢခိၣ်န့ၣ် အန့ၣ်န့ၣ် ခီပညီတၢ်ဆံးတၢ်ကျၢၤအိၣ်ဒီးနၤ ความมั่นคง วาสนา အိၣ်ခုဒီးတစိၤတခါ ခီမီတခီဒီးတၢ်ဆံးတၢ်ကျၢၤအိၣ် မ့ၢ်ပှၤကညီဘၣ်တဂၤန့ၣ် မၤတၢ်မံၤဂ့ၤတဂ့ၤန့ၣ် တၢ်ဆံးတၢ်ကျၢၤတအိၣ်ဘၣ် န့ၢ်ဘၣ်ဒီးလၢ န့ၢ်ဘၣ်ဒီးလၢ န့ၢ်ဘၣ်န့ၢ်မံၤ ဘၣ်မၤန့ၢ်မံၤ န့ၢ်ဘၣ်န့ၢ်ကၢ်လံန့ၣ် အဂ့ၤ ဆံးကကျၢၤန့ၣ် ဘၣ်လဲၤမုာ်အီၤဒီးန့ၢ်ကၢ် အခီပညီန့ၣ် အတန့ၢ် မၤဘါဒီး สร้างโบสถ์ สร้างวิหาร တမၤတၢ်ဘူၣ်ခိၣ်တၢ်ဘါ ပကိးလၢတၢ်ဘူၣ်လီၢ်တၢ်ဘါလီၢ်ဘၣ် မၤလၢတၢ်ဘူၣ်တၢ်ဘါလၢ အန့ၣ်တၢ်ဆံးတၢ်ကျၢၤအိၣ် အန့ၣ်တၢ်တမံၤ ဃီကၢ်ဒဲးကၢ်ဒဲးန့ၣ် မၤဘူၣ်ပှၤလၢတၢ်လၢ ပာ်ထုသူၣ်ထုသးကျၢၤသူၣ်ကျၢၤသးပှၤန့ၣ် ပကိးကျၢၤ အမၤကျၢၤဝဲသူၣ်ဝဲသးဒ်သိးတၢ်ဂီၤပှၤ လၢတၢ်ဘူၣ်တၢ်ဘါလၢတၢ်ဆံးတၢ်ကျၢၤလၢသူၣ်လၢသးန့ၣ် အန့ၣ်န့ၣ် ကတိၢ်နီၣ်ဘၣ်ဃးလၢအဂၤ တၢ်မုာ်တၢ်ခုၣ်, တၢ်မုာ်တၢ်ခုၣ်လၢသူၣ်မုာ်သးမုာ် သူၣ်ဂ့ၤသးဂ့ၤ, ပကိးလၢ ဂံၢ်ဂ့ၤဘါဂ့ၤ, ဂံၢ်ဘါဂ့ၤ, တၢ်မၤဘူၣ်မၤဘါဒ်သိးလၢတၢ် တိစၢၤမၤစၢၤလၢအသးလၢဖံးတၢ်မၤတၢ်န့ၢ်မံန့ၢ်ကၢ်နီၤ, အန့ၣ်ဒီးကဲထီၣ်တၢ် အဂၤ ဆံးတၢ်ကျၢၤတၢ်မုာ်တၢ်ခုၣ်, မံကီၢ်ကၢ် တမံဂ့ၤတကးဂ့ၤနီၤ, အန့ၣ်လၢဘၣ်ဃးလၢတၢ်ဆၢကတီၢ်လၢမုၢ် နၤခီနၤညါတဲဘၣ်ဃးလၢတၢ် အဂၤ ဘူၣ်တၢ်ဘါဃ့ၢ်ကျိခဲလၢာ်လီၤ. မုၢ်ဆ့ၣ်ဂီၤဟါန့ၣ် ပမ့ၢ်အိၣ်ဒီးတၢ်ဘူၣ်တၢ်ဘါန့ၣ် ပမ့ၢ်နၢ်ဟူလၢတၢ်ဘူၣ်တၢ်ဘါန့ၣ် သူၣ်မုာ်သးမုာ်, သူၣ်မုာ်သးမုာ်, မ့ၢ်ယတီၢ်ခဲဒီး ပမ့ၢ်ထိၣ်သတြီၤပှၤလၢပျၢၤဒီးတီၢ်ခဲအံၤန့ၣ် ပှၤကညီမၤဘူၣ်တၢ်န့ၣ်ဒီး ခီပညီ အဟးစုသး, ဟးစုလၢသး, ပှၤဂၤနီၢ်နီၢ်မၤဘူၣ်တၢ်မုာ်လၢပစံးထီၣ်ပကြၢးခဲလီၤ အိၣ်ကက့ၤ မၤဘူၣ်တဘၣ်ဆိကမိၣ်လၢ ပကစံးထီၣ်ပကြၢးဝဲဘၣ်, မၤလၢသူၣ်တုၤလီၤသးတုၤလီၤလၢအကဲဘျုးကဲဖှိၣ်မၤ, မၤ, အန့ၣ်တၢ်ဆၢကတီၢ်ဆူညါပၢ်အိၣ်ဒံး 10 နၣ်ထံ, 10 နၣ်ထံ, မ့ၢ်မ့ၢ်တိဒိၣ်တိကၠိမုၢ်ဂၤဖါတံၢ်ဖံဖု ဒီးအိၣ်လဲၣ်တီလီၤ, မၤသးဒ်လီၤ မ့ၢ်တန့ၢ်အိးထီၣ်ဝံထံယူၣ်ဒံးဘၣ်ခွါ, မ့ၢ်အိးထီၣ်လံတဟါညါအံၤ, မ့ၢ်အိးထီၣ်ဒီး 089 955 0219, 089 955 0219 တိဒိၣ်တိကၠိ, တဲစကံၢ်တဲစကီး, မၤသးဒ်လီၤ, အမ့ၢ်တထိးနဂၤစဒၢဘၣ်ဘၣ်နီၢ်နီၢ်တန့ၢ်အိးထီၣ်, ဝံထံယူၣ်ဒံး ပၢတနၤနၤဒီးစွၤ, ပၢတဂီၤဂီၤဒီးစွၤ, စဲဒၣ်ကလံၤ, တအၢတပုၢ်လၢၤဘၣ်စဲ ကတူၢ်တက့ၤဒံးအကါ, တက့ၤလံ က့ၤပၢလံ, မၤသးဒ်လဲၣ်ကလီၤ, တိဒိၣ်တိကၠိ ထိလၢသးစ့, ဆ့လံ, လၢတၢ်ဆၢကတီၢ် အိၣ်ဒံး 14 နၣ်ထံလီၤ, 14 နၣ်ထံဒီး ပကမၤလီၤဖံးက့ၤတၢ်သီၣ်တၢ်ဆဲ, တခဲန့ၣ်တၢ်ဂုာ်ခါဒီး မုၢ်ဟါလီၤချ့ ဒ်ယဲန့ၣ်ဒီး 8 နၣ်ရံၣ်ဘျဲၣ် ဒ်သိးမုၢ်ဟါလီၤဖးစံၣ်လံဒီး တၢ်ဂုာ်တၢ်ချံၣ်ဒီး ကံနီလၢစတၢ်န့ၣ် ဝံထံယူၣ်န့ၣ် ဆိကမိၣ်န့ၣ်အလၢာ် ဖးချံၣ်မးယီၤ, ဟဲတုၤဒီးဂီၤခီန့ၣ် ကဲဒၣ်စဲးနၣ်ရံၣ် ဟဲပၢၢ်ဝံထံယူၣ် တၢ်ချံၣ်ဝဲဒၣ်တကုာ်စးအီၣ်တၢ်ဂီၤယၤန့ၣ်, အတုၤလီၤခီဆၢ န့ၣ် ဖါတံၢ်မၤသးဒ်လီၤ နံၤညါအံၤ အနံၤ 10 လီၤ အနံၤ တနံၤညါနၤ, ပကနၣ်ဒီး တသ့တပာ်နီတမံၤဒီး ကနၣ်က့ၤလၢကၠီတၢ်ပံၤဒီး ပကူစံးဘျုးစံးဖှိၣ်ဒီး ပကနၣ်လၢအံၤ ကနၣ်က့ၤ, ဘၣ်ဃးလၢ วิทยุ ဘၣ်နၢ် ကၢ် วิทยุ ရး တခဲ ယမၤလီၢ်လၢစီလီၤ, ကွၢ်မးခဲတဂီၤ ခဲတဂ့ၤဒီးန့ၣ်က့ၤလီၤ, ခဲတဂီၤ, 2 နံၣ် 2 နံၣ်န့ၣ်လီၤ. အါတၢ်စဲခဲလၢာ်လီၤ ယစးဘျီညါန့ၣ်, ယမၤလီၢ်တၢ်ဘျီညါ, အါတၢ်စဲဂ့ၤ, အါတၢ်စဲဂ့ၤ, ဆ့ကငီၢ်ဖိဃီလီၤ နကနၣ်ဒီး, နအါ, နကလုၢ်စဲဂ့ၤ, အတဒိၣ်ဘၣ်. တဆိတကးဃီဆွ့, တကးဃီ တကးဃီလၢလံၤလၢညါန့ၣ်လီၤ, မီၢ်ဆီဆီလီၤ, ဟဲဃီဃီ, မၤသးလီၤ မၤဘူၣ်မၤဟုဝံၤလံကါ ခဲဝံၤလၢဆွ့လံနီၤ, ဒီးန့ၣ်, န့ၣ်, လၢတၢ်ပှဲၤတၢ်ကီက့ၤနီၤ, တၢ်နံၣ်ညါ, တၢ်ကရၢကလၢဝၤဘီခိၣ်ခံ, တကးဃီက့ၤကါနီၤ, အန့ၣ် ဒ်န့ၣ်ဒီး တၢ်ဘျုးတၢ်ဖှိၣ် ဘၣ်မုာ်သးဖှံအိၣ်ဆူၣ်အိၣ်ချ့, တၢ်ဘျုး, တၢ်ဘျုး, အန့ၣ်ဖါတံၢ်မူနီၤ လၢဝၤဘီခိၣ်ခံ လၢယါမၢစးမၢ, လဲၤပာ်ဒီးလီၤ လဲၤတီဒီးလီၤ လၢကနၣ်တဟါညါအံၤ မ့ၢ်တကနၣ်ဘၣ်ခွါ, မီလၢထး မီလၢခံဒ်လၢယလီၤ အိၣ်လၢဆံၣ်ပူၤဒံး က့ၤမံလၢစံၣ်ဒံး, ပၢၢ်ဒီးတဟါစွါတဟါစွါတပၢၢ်ဒီးဝဲလၢၤဘၣ်ဒီး, လီၤမူလီၤမးလၢမီလၢခံန့ၣ် ကၢ်ဝဲထံယိၣ်ဘျုးလၢဂၤကၠီ, ခီဒီးခံနံၤသၢနံၤဒီး, တၢ်ဘၣ်ပၢၢ်, မ့ၢ်ဒီးနဂၤကဟဲဘၣ် နဂၤကလဲၤဘၣ်ဒီးလဲၤတီတဘၣ်, လဲၤဒီးဟဲဟံးန့ၢ်စ့, မိၢ်ဆါဟဲကၢ်ဝဲဘျုးလၢဂၤ, ဒီးစခီလူၢ်ဟဲကၢ်လၢအဂၤမဲာ်တလးကၣ်, မဲာ်တလးဘၢတီၤ, ဟဲကၢ်ဒီးက့ၤ တအိၣ်ဒံးဘၣ်, ခီဒီးခံနံၤသၢနံၤဒီး, ခီဒီးခံနံၤသၢနံၤ, န့ၣ်န့ၣ် စွါအီၤ, တစီၣ်တစဲး, တကနၣ်ဝဲဒံးအကါနီၤ ဘၣ်ညီဝဲဒီးနီၤ, လၢအဂၤမး, န့ၢ်ပာ်ခီဒီးမး, မဲာ်လိခံ, လီၤန့ၢ်ပာ်, ဒီးတၢ် ဆၢကတီၢ်လၢအပူၤကွံာ် ပတန့ၢ်အိးထီၣ်ဘၣ်ဖးစံၣ်နီၤ, အိးထီၣ်ဖးစံၣ်ဒီး, အါနီၤဒီး, အဂၤ, ဆိကမိၣ်ဝဲဒၣ်လၢ ပတက့ၤဒံးအကါန့ၣ် တန့ၢ်အိးထီၣ်ဝဲဘၣ်, အခီပညီဒ်န့ၣ်, အိၣ်ဝဲဂၤကနၣ်ဝဲ အိၣ်ဝဲတဂၤဒံး, အတူၢ်လီၤခီဆၢ န့ၣ် ဆိကမိၣ်နကနၣ်ဘၣ်တၢ်နံၤညါန့ၣ်, နကနၣ်နပၢၢ်ဒၣ်ဝံတယိၣ်ခဲလၢာ်အံၤ လၢမုၢ်ဂီၤ မုၢ်ဂီၤနကနၣ်, ပပၢၢ်ဒၣ်မုၢ်ဂီၤလီၤဒီး အလီၢ်ခီပက့ၤတုၤဧါ, တန့ၢ်အိးထီၣ်ဒီး, အဒ်န့ၣ် နတဲပနၢ်ဖီၣ်န့ၣ် နသ့ၣ်ညါယၤ, မုၢ်ခီၣ်တိၤတိၤတၢ်ငီဂၤန့ၣ် နကနၣ်ကလုၢ်, မုၢ်ခီၣ်နကနၣ်ဂၤ ကွၢ်န့ၣ်, နၢ်ဖီၣ်လၢလဲၤဘူးလၢညါဘျီခီန့ၣ်ဘၣ်, ဝဲန့ၣ်ယၤ လၢညါခါဒီး ညါခါနမၤတမံၤဒံးလီၤ နမၤတမံၤ, နမၤတမံၤဒံးလီၤလၢညါခါ, ကၢ်ခီဒ်နီၤ ပီၣ်နီၣ် ပီၣ်နၢ်ညါလဲၣ်, ဟါ ထံကူနီၤ ပီၣ်နီၣ် နကဲနီၣ်ကဲနၢ်လဲၣ်, အန့ၣ်ယၤ နကဲဖျါမ့ၢ် နကဲစးမန့ၢ်မ့ၢ် ကဲတူၢ်ကၠီလီၤ, ခံနံၣ်, နဘူးဒၣ်, တန့ၢ်ဘူးနု, ဒ်န့ၣ်ဂီၢ် တန့ၢ်ကဲနွဲၣ်ကဲနးညါန့ၣ်. ကဲနွဲၣ်ကဲနး. ဒ်န့ၣ်က ပှၤညါကဲပီၢ်နွဲၣ်ပီၢ်နးန့ၣ်. စမးလၢနနးစံးဝဲအိၣ်ဒ်ဒီး လဲၤတနးဒီး တူၢ်ဘိခါလၢ တူၢ်ဖးတူၢ်လၢ်ဝဲယါ. အိၣ်ဒ်ခံ နးမလါ နးဒွဲနွဲၣ်ဒွဲတူၢ်ဧါ. န့ၣ်ဒၣ် နဲဖီ အိၣ်န့ၣ် လဲၤမၤလိလီၤ မၤလိတန့ၢ်ဘိဘၣ်. တခဲမၤဘုမၤဟုဝံၤလံန့ၣ် အိၣ်လၢဆံၣ်ပူၤဒံးဧါ မ့ၢ်အိၣ်လၢဒၢလံဧါ. အိၣ်ပန့ၣ်ထီဘိနီၤ. လူနံၤလူနံၤနီၤ လုၢ်ပနၢ်လုၢ်တၢ်တီ တန့ၣ်နီၤ. အိၣ်ဖဲလူနံၤလူနံၤ မုၢ်ဒီးကစၢ်ဒၣ်က့ၤ မုၢ်က့ၤ အိၣ်ဖဲထီဘိလီၤ ပတၢ်ဆါမံၤဖျဲၣ် လၢဖျၢၣ်ဒီးလီၤ. စူၤလၢပှၤတၢ်န့ၣ် လၢဖျၢၣ်လီၤ. တၢ်ဂၢၢ် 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 တၢ်ဂၢၢ်ကစံနီၤ. တၢ်ဂၢၢ်ကစံန့ၣ် နဖးတၢ်ဂၢၢ် နဖးနီၤ အိၣ်ဒ့ဃ့ခံဒီး တၢ်ဒ့ဃ့ခံဒီး ဃ့ဃ့လၢ သ့ၣ်ညါဘၣ်မ့ၢ်အဃ့အဘၣ်ကၠီ ကနၣ်ဝဲတကနၣ်လဲၣ်နီၤ တကနၣ် နၢ်ဟူထိဝါ ထိဝါနီၢ်ကီၢ် ဝဲတထံၣ်အတီနီၢ်ခဲနီၢ်ကီၢ် တထံၣ်လဲၤဟီဝဲတဘျီ ကနၣ်ဝဲတယိၣ်ကါ မ့ၢ်ကနၣ်ဝဲ ပှၤညါလၢကနၣ်ဝဲဒၣ်တထိဝါန့ၣ်ခုဒီး အကကနၣ်ဂၤဝဲ တကနၣ်ဝဲတသ့ၣ်ညါန့ၣ် မ့ၢ်ကနၣ်ဝဲတထိဝါဘၣ်လီၤအသ့ၣ်ညါဘၣ်. တၢ်ဘျုးဂၤလီၤ. န့ၣ် ပတံၤလၢ မလၢထးနီၤ နၢ်ဝဲဒ်က့ပၢဝဲဒၣ် ဒ်ဂၤဂၤဒ် တဆၢကတီၢ်ဒ် ယနၢ်ထံလီၤ ယနၢ်ထံ အတူၢ်လီၤခီဆၢ ဒီး တန့ၢ်ကနၣ်ဝဲဒ်ယိၣ်ဘျၣ်န့ၣ် အနံၣ် 10 နံၣ် 10 အိၣ်ဒ့ဃ့ခံဧါ အိၣ်ဒ့ဃ့ ဒ့ဃ့ နဖးန့ၣ်နီၤ ဒ့ဃ့ခံန့ၣ် တက့ဒ့ဃ့ခံန့ၣ် ကနၣ်ဝဲဒ်ယိၣ် ဒီစံၣ်ညါက့ၤကါ ကရၢ ဒ့ဃ့ခံ မ့ၢ်လိခံ ကနၣ်ရၣ်မ့ၢ်တပီၢ်ထိဝဲဘၣ် ကနၣ်ဝဲဒၣ် အထိဝဲပူၤဂၤပူၤဂၤလီၤလီၤ. န့ၣ်ယီၤ မ့ၢ်လဲၤမၤဘူၣ်အံၤခီ လၢခဲညါခီ လၢ ကုမ္ဖ မံန မ့စး သ့ၣ်ညါဒံးဘၣ် လၢတၢ်ကိၢ်ခါခီန့ၣ် မ့ၢ်လဲၤလၢတၢ်ကိၢ်ခါခီန့ၣ်ကါ ဒီး ယမၤလီၤဒီးအဒၢ 40 ယမၤလီၤရၣ်ဒီး ကဲကီၢ်နံၤန့ၣ် အိၣ်ပှၤညီဟံးဝဲမ့ၢ်တလၢာ်ဒံးဘၣ်အိၣ် သၢနံၤန့ၣ်ဝဲ သၢနံၤဝဲ န့ၣ်ခဲကီၢ်နွံန့ၣ်ဒီး ယမၤလီၤဒီးဘျီဒၢ 40 50 မ့ၢ်န့ၣ်လီၤ မၤလီၤရၣ်ဒီးဘၣ်ဆၢယၤက့ရၣ်ဘၣ်က့တအိၣ်လီၤက့ၤ ဘၣ်ဆၢ ဘၣ်မၤလီၤကွံာ်ကွံာ်ဘၣ်ဆါန့ၢ်ဝဲ ပမူၤနီၤန့ၣ် ပကိးဘၣ်မၤမူၤန့ၢ်ယၤက့ၤ က့မ့ၢ်ရၣ်ဒီး မၤလီၤဂၤဒၢတကစးထံဃီ ကနၣ်လၢမူတူၢ်လၢပှၤတဲမ့ၢ်ဒၣ်ဝံတံၤလိၣ်တနၢ်ဟူ နၢ်လၢဝံတံၤယိၣ် န့ၣ် တၢ်ဘျုး တၢ်ဘျုး ဘၣ်မုၢ်ဆါဖှ့ ဘၣ်မုၢ်ဆါဖှ့လၢပတံၤလၢအဂၤ ဒ့ၣ်ဃ့ခံ တံၤလၢဒ့ၣ်ဃ့ခံ လူၤတိကၠိပှၤလံ ဘၣ်ဖးယီၤ တဖလဲ မၤသးဒ်လီၤ တီတီခဲန့ၣ် မ့မ့ၢ်လၢ ဘုဟုဂၤဝံၤလၢဆွဲလံနီၤ တတၢ်ဘၣ်အိၣ်နီတီလၢ တီခဲဒီးမၤ ဘုမၤဟုဝံၤဒီး အိၣ်က့ၤဒီးလၢအဂၤဒီး တၢ်ဖံးတၢ်မၤအဂုၤအဂၤဘၣ်နီၢ်နီၢ်မၤ ဘု ညါကလဲၣ် အဂၤ ဘုခ့စၢ် ဘုခ့စၢ် ဘုခ့စၢ်န့ၣ်ရၣ်က့ၤအိၣ် လၢမုၢ်စ့ၣ်ပူၤပၤ ကလါယါန့ၣ်ဖးရၣ်က့ၤ ဘုခ့စၢ် ဘၣ်နီၢ်နီၢ်တၢ်ဝံၤလံ ဘၣ်နီၢ်နီၢ်ဒီး ဘီတဘီဒံးဘၣ်အိၣ် မၤလၢကမျၢ်အိၣ်ရၣ်ဒီးမၤဝဲရၣ်ဒီး နီတကဲး, မ့ၢ်လၢနီၢ်မါထီၣ်နီၣ်အိၣ်ကီၢ်စးတၢ်စူၢ်တၢ်ဖျးဒီးနီၤ, ထံနိ မ့ၢ်အိၣ်ဒီး မၤတၢ်ထီဘိ, ပှၤညီက ပတဲတၢ်မၤ လၢကလၢာ်န့ၣ် တလၢာ်နီတခီဘၣ်, အိၣ် ဝံန့ၢ်ကၢ် အိၣ်န့ၢ်ကၢ် ဝံန့ၢ်ကၢ် အိၣ်လူၤနံၣ်ဧါ, တၢ်မၤအိၣ်လူၤနံၣ်, မ့ၢ်ဒီးပဘၣ်ဟ့ၣ်လီၤဆူၣ်ဟ့ၣ်လီၤစါ, ဒီးပမ့ၢ်မၤတၢ်န့ၣ်မံန့ၢ်ကၢ်နီၤ, ပဘၣ် ဆိးတ့ၢ်လၢပကစၢ်တၢ် လဲၤမၤလၢတၢ်ဒီဂီၢ် လဲၤမၤဘူၣ်မၤဘါကီတနီၤက့, တမ့ၢ်ဒီး လူၤနံၣ်လူၤနံၣ်ဒီးမၤထဲကစၢ်တၢ်န့ၣ်, တမၤဘူၣ်တၢ်တချုး မၤဘါတၢ်တချုး, နမၤတၢ်နန့ၢ်ကျိၣ်န့ၢ်စ့လၢဒၢ ဒိၣ်လီၢ်ခံတၢ်ဃၢတၢ်ဃီၣ် မ့ၢ်ကုၢ်ခုၣ်ထီၣ်ကုၢ်လီၤ, တုၤလၢနသးဆိၣ်မူၤလီၤဖံး နက့ၤဆီတသ့နီတမံၤနီတစဲးဘၣ်. တၢ်ဘူၣ်တၢ်ဘါမ့ၢ်တမၤဖးဘၣ်န့ၣ် တၢ်လၢကဟဲ အကက့ၤ က့ၤဖီၣ်ပခံ, ပကဖီၣ်အခံ, အတိၢ်ပိၢ်ပကျဲ, မ့ၢ်ဝဲဒၣ်လၢတၢ်ဘူၣ်တၢ်ဘါတခါန့ၣ်လီၤ. တၢ်ဂ့ၤတၢ်ဘၣ် တၢ်ဘူၣ်တၢ်ဘါ တၢ်စူၢ်မုာ်သးမုာ်န့ၣ်, အန့ၣ်ခါန့ၣ် အလိၣ်ဒိၣ်ကတၢၢ်တုၤ, ဘၣ်နီၢ်နီၢ် ကဲခိၣ်ဒံး သးဆိၣ်မူၤဒံးတနီၣ်ဘၣ်ဘၣ်, မၤဒ်လဲၣ်ကလဲၣ်ကန့ၢ်ဘၣ်, တုၤလၢအဂၤ သးလီၤဖံးဘျီဒီး တၢ်အူန့ၢ်ဘၣ်က့ၤဆီတသ့နီတမံၤဒီး က့ၤဆီတသ့နီတမံၤ, အကက့ၤဖီၣ်နခံဒီးတသ့နီတမံၤ, တုၤလၢ ကဲမိၢ်ကဲပၢ်ပဖိဒၣ်ဝဲ ပလံၤဒၣ်ဝဲ ပမိၢ်ဒၣ်ဝဲ ပၢ်ဒၣ်ဝဲ ကက့ၤအိၣ်က့ၤဖီၣ်ပခံ, က့ၤဒီးပှၤတအိၣ်သ့ဒီး, အန့ၣ်ဒီးပဘၣ်နီၣ်ဘၣ်တနီၤက့, တမ့ၢ်တဲအၢ မၤဘူၣ်ထဲတၢ်ကစီၣ်န့ၣ် သးလီၤတၢ်ဘူၣ်ရၣ် မၤဘူၣ်ထဲတၢ်, အတပ့ၤဒီးက့, ပအိၣ်တသ့ဒီးက့, မၤ တဆၢကတီၢ်မ့ၢ်အိၣ်ဒီးမၤ, ဆၢကတီၢ်မ့ၢ်ဘၣ်လီၤဘၣ်မၤပတၢ်ဒီးမၤပတၢ်, အန့ၣ်ပဘၣ်မၤစကြဲးစကြဲးဒ်န့ၣ်, အန့ၣ်ဒီးတၢ်ဆၢကတီၢ်လၢမုၢ်နၤခီတၢ်လၢနၤညါအံၤ အန့ၣ် တၢ်ဆၢကတီၢ်အိၣ်ဒံး 2 နၣ်ထံ, အိၣ်ဒံးန့ၣ် 2 နၣ်ထံ, နဂၤလၢ ကတိၤဒိအိၣ်ဒံးဧါ, မ့ၢ်တအိၣ်လီၤဒီး ပက အဂၤ ဆိတ့ၢ်တၢ်ရဲၣ်လီၤကျဲၤလီၤ လၢတၢ်ဆၢကတီၢ်တၢ်နၤညါအံၤ ဝဲဒၣ်ပှဲၤဒၣ်ဒ်အံၤ, ဒီးပစံးဘျုးစံးဖှိၣ်က့ၤနီၤ,